ကစၢ်ယွၤလၢအမ့ၢ်တၢ်စီဆှံ, ဖဲအံၤလၢဟီၣ်ခိၣ်ပသူထီၣ်အံၤ, ပကဟ့ၣ်အီၤတၢ်ယူးယီၣ်, အဝဲမ့ၢ်တၢ်ဒိကတၢၢ်ကစၢ်, သ့ၣ်ညါပှၤလၢအီၤတအိၣ်ဘၣ်, လၢအဂီၢ်န့ၣ်ပသူထီၣ်ဟ့ၣ်ဝံၤ, ခဲအံၤလၢအဂီၢ်ပဘၣ်စီဆှံ ယွၤကစၢ်သးဘိဂီၢ် ဟ့ၣ်ဝံၤတ့ၢ်ဝဲဒၣ်လံ, လၢကစၢ်သးဘိအဂီၢ်ပဘၣ်စီဆှံ, ဒ်သိးမၤဒိးနၢၤအဝဲမ့ၢ်ကစၢ်စီဆှံ, ကဟဲအိၣ်လၢဟံၣ်ပူၤအံၤ, အဖိလံၤတဖၣ် ပကဟဲဘၣ်နၤ, စံးထီၣ်ပတြၢၤက့ၤယွၤ, စံးဘျုးစံးဖှိၣ်က့ၤယွၤ, လၢအမ့ၢ်ဝဲပကစၢ်. ကစၢ်ယွၤလၢအမ့ၢ်တၢ်စီဆှံ, အအံၤလၢအဂီၢ်ပဘှီထီၣ်အံၤ လၢပကထံၣ်ဘၣ်အလီၢ်ကဝီၤလၢပဝဲပကတီၢ်လီၤဘၣ်ထီၣ်အီၤ, အဝဲမ့ၢ်တၢ်ထီၣ်ကတၢၢ်ကစၢ်, သ့ၣ်ညါပှၤဒ်သိးအီၤတအိၣ်ဘၣ်, လၢအဂီၢ်န့ၣ်ပဘှီထီၣ်ဟ့ၣ်ဝံၤလီၤခဲအံၤ လၢအဂီၢ်ပဘၣ်စီဆှံ ယွၤဧၢ, ဟ့ၣ်ဝံၤတ့ၢ်ဝဲဒၣ်လံ, လၢအဂီၢ်ပဘၣ်စီဆှံ, ဒ်အဝဲမ့ၢ်ကစၢ်စီဆှံ, ကဟဲအိၣ်လၢဟံၣ်ပူၤအံၤ, ပှၤကိးနံၤဒဲးပကဟဲဘၣ်လီၤ. စံးထီၣ်ပတြၢၤက့ၤယွၤ, စံးဘျုးစံးဖှိၣ်က့ၤယွၤ, လၢအမ့ၢ်ဝဲပကစၢ်. ကစၢ်ယွၤအံၤလၢအစီဆှံ, ပသူၣ်ထီၣ်ဝံၤ, ပဘၣ်စီဆှံ. စံးဘျုးလၢ်, စံးဘျုးလၢ်ဒီပုၢ်, အဲၣ်ဒိးတဖီၣ်ကီ ယတၢ်စံးဘျုးအထါ ဟီၣ်ခိၣ်အံၤ တစိၤပအိၣ်မူ, ဒ်ပမ့ၢ်ပှၤလဲၤတၢ်ဖိ, ပဘၣ်အိၣ်မူ ပဘၣ်လဲၤခီဖျိ, သဂၢၢ်ဘၣ်တၢ်ကီတၢ်ခဲ, သ့ၣ်ညါလဲၣ် ကစၢ်ယွၤမၤစၢၤပှၤ, ဖဲပလိၤအိၣ်မူဒီးပှၤ, အမုာ်အဘိ ဒိလၢပဖီခိၣ်, ကွဲးလီၤတၢ်စံးဘျုးအထါ, ကလံၤမုၢ်, ကလံၤမုၢ်, ဆူၣ်ဘၣ်ဆါ, ကွဲးယတၢ်စံးဘျုးအထါ, ကအုၣ်ယဲ တၢ်စံးဘျုးအထါ, လၢပီဒိၣ်အါ လၢပီဒိၣ်အကျါ, ယတၢ်စံးဘျုး, လၢယထးခိၣ်, လၢယထးခိၣ်, ဆိၣ်တ့ၢ်ကွံာ်ယဲနီတဘျီ, ဆိၣ်တ့ၢ်နီတဘျီ, လၢပီမ့ၢ်ဆူၣ်ဘၣ်ဆါ, ဖဲယမူနံၤ, ယကွဲးယတၢ်စံးဘျုးအထါ. ပစံးဘျုးဘၣ်က့ၤ ခွါယိၤခိၣ်တကးန့ၣ်လီၤ. ခဲအံၤပှၤလၢအကလုၢ်ထီၣ်န့ၢ်ပှၤတိၢ်မၤဘူၣ်, ယမ့ၢ်လၢသရၣ်အဲၣ်ကပီၤတီၢ်န့ၣ် ပလၢတၢ်ဆၢကတီၢ်လၢစံးဘျုးလၢပ ဘါထုကဖၣ် ဒုးတၢ်တိၢ်မၤဘူၣ်. ပၢ်ကစၢ်ယွၤဧၢ, ပစံးဘျုးက့ၤနၤလၢပတၢ်ဒိးပှၤညါလီၤ. ပမုၢ်နံၤပတၢ်သမူပတၢ်လဲၤက့ၤနၤလီၤ. ပမ့ၢ်ဒုးပတၢ်ဆိၣ်ဂ့ၤ ဒုးဘၣ်ဒုးပှၤ လၢတနံၤလၢပမူဂ့ၤ ပဘၣ်အီၤလၢသူၣ်ဘၣ်သးဘၣ် တၢ်ဒုးဒိၣ်မး. ပၢ်ကစၢ်ဧၢ, လၢတနံၤအံၤ မ့ၢ်ပှၤဆၢကတီၢ် ပှၤဒုးန့ၢ်နမ့ၢ်ပှၤဆၢကတီၢ်န့ၣ် ပဒုးဒီးဘၣ်ဒီး ပကန့ၢ်ယၤတဘ့ၣ်လီၤ. တၢ်ဒုးဒိၣ်မးလီၤ. ပဒုးဒီးဘၣ်ဒီးနၤ, ပစံးဘျုးဒီးပစံးတၢ်ဟ့ၣ်ဖိသ့ၣ်တဖၣ်, တၢ်ဟ့ၣ်ဖိ ပမ့ၢ်တၢ် ခဲလၢာ်ခဲအမ့ၢ်အဂ့ၤ တနီၤအါဝဲ တနီၤပစံးဝဲဆီဝဲလီၤ. ဘၣ်ဆၣ်သနာ်က့ဒီး ပၢ်ကစၢ်ဧၢ, နကတူၢ်လိာ်က့ၤပတၢ်ဟ့ၣ်သ့ၣ်တဖၣ်, နကဆှီအီၤ, ပကတူၢ်အီၤ, ကဲဘျုးတၢ်ဘျုးဘီ နတၢ်သးခုကစီၣ် တၢ်မုာ်တၢ်လၢာ်ဆူညါဂီၢ် ကဲန့ၣ်ဆူက့ၤဆူပှၤတက့ၢ်. စ့ၢ်ကီးလၢ က့ၤတၢ်န့ၣ်မ့ၢ်ဂ့ၤ, က့ၤတၢ်န့ၣ်မ့ၢ်ဂ့ၤ, တမ့ၢ်ဘၣ်ဒီး ယွၤဆိၣ်ဂ့ၤက့ၤပှၤ လၢတၢ်ဆိၣ်ဂ့ၤတမံၤဃီ, တၢ်မုာ်ခါဆူညါ ပမူအါဒီး လၢတၢ်ဟ့ၣ်တၢ်ဆူညါ တၢ်သ့စံးဘျုးစံးဖှိၣ်စံးထီၣ်ပတြၢၤ လၢပှၤတဂၤလၢပလီၢ် ပနၢ်ဒၣ်ဝဲက့ၤဆူက့ၤဆူပှၤတက့ၢ်. လၢဒိးအါလၢက့ၤ ပတၢ်ကမၣ်ကီၢ် ပှၤလၢက့ၤဆူပှၤတက့ၢ်. ဆိၣ်ဂ့ၤက့ၤပှၤဒ်တၢ်ဘၣ်နသး ခီဖျိကစၢ်ယ့ၣ်ၡူးခရံာ်န့ၣ် အံၤန့ၣ်တၢ်လီၤပၢ်စီဆှံယွၤဧၢ, အၤမ့ၣ်. တၢ်ဘျုးလီၤ. ခဲအံၤန့ၣ် ပကလဲၤဆူတၢ်စံၣ်တဲၤတဲလီၤအကတီၢ်, ဒ်မ့ၢ်ဒၣ်ပသရၣ်ဒိၣ်အဲၣ်ထူလ့ လၢခိၣ်ဒီးကဝီၤန့ၣ်လီၤ. ကဲက့ၤလီၤတၢ်ဆၢကတီၢ်လၢအစုလၢလၢပှဲၤပှဲၤ. တၢ်ဆိ ပဝဲဒၣ်ယဂီၢ်ဒဲး, တၢ်ဘျုးလီၤ. စံးဘျုးဘၣ်မိၢ်ပၢ်ပုၢ်ဝဲၢ်ခိၣ်နၢ်သရၣ်သမါသ့ၣ်တဖၣ်ခဲလၢာ်ခဲဆ့ လၢတနံၤညါအံၤန့ၣ်လီၤ. စံးဘျုးဘၣ်စ့ၢ်ကီး ပစိၤမူရနၤတၢ်အိၣ်ဖှိၣ် ပှၤဘၣ်မူဘၣ်ဒါသ့ၣ်တဖၣ် လၢပှဲၤမုၢ်ပှဲၤ ကစၢ်အဖိလံၤ ကစၢ်အပျဲၢ်အဘီၣ်သ့ၣ်တဖၣ် လၢတနံၤညါအံၤန့ၣ် ပအိၣ်ဒီးတၢ်ပာ်စီဆှံ အဃိသတးဒီးလၢတၢ်ဂ့ၢ်ဒ်အံၤအသိး တၢ်အီၣ်တၢ်အီတခါခါန့ၣ်န့ၣ် လၢညါဟီန့ၣ် ပှၤသးပှၢ်တဲဝဲ သုကအီၣ်တၢ်န့ၣ် သုဘၣ်လုၢ်ထီၣ်တၢ် ဒီးဘါထုကဖၣ်. အဃိန့ၣ်ဒီး ယပအီၣ်တၢ်မ့ၢ်ဂ့ၤ, တၢ်လၢပမၤတခါဂ့ၤတခါဂ့ၤ ပဘၣ်လုၢ်ထီၣ်နီၤ. အဃိန့ၣ်ဒီး လၢအလီၢ်ကျဲမးနီၤ, တမ့ၢ်လၢ ကြၢးလုၢ်ထီၣ်ဒီးလုၢ်ထီၣ် တကြၢးလုၢ်ထီၣ်လုၢ်ထီၣ် ဒ်တမ့ၢ်န့ၣ်ဘၣ်နီၤ. အဃိတၢ်အိၣ်သးအကပၤကပၤ, အဃိဒီးတဂီၤညါအံၤန့ၣ် ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, မဟါကန့ၣ် ယတပာ်လီၤယသးလၢယကဟဲဘၣ်, ယဆိကမိၣ်သးလၢ ယစံးတခီန့ၣ်န့ၣ် မၤသးမဟါယုၢ်ထီၣ်လီၤ ပှၤစံၣ်နံၤယၤဘျီဂဲၤထီၣ်လၢခံလၢယတၢ်အိၣ်ကဲ, ယမ့ၢ်ဟံးထီၣ်လီၤ ယဘၣ်ဟံးထီၣ်လီၤ ယဘၣ်ပာ်ထီၣ်ကဲအံၤ, ဒီးယဟးဒိးစဲးကန့ၣ်ဖီၣ်တမံၤ, ဘၣ်ဆၣ်ကစၢ်ယွၤအဘျုးအဖှိၣ် ဟဲန့ၢ်ထီၣ်, ဘၣ်ဆၣ်န့ၣ်ဒီး မၤသးအဘူးအံၤထံဖိကီၢ်ဖိန့ၣ်, ဘၣ်ဆၣ်န့ၣ်ဒီးထဲးထဲးဘၣ်လီၤ. အဃိန့ၣ် နာ်က့န့ၣ်နီၢ်နီၢ်ဟီန့ၣ်န့ၣ် ယပာ်လီၤယသးဟီန့ၣ်န့ၣ် ပသးခုကစီၣ်တၢ်ဖံးတၢ်မၤန့ၣ်န့ၣ် ကဲတစဲးယလဲၤတစဲးလီၤ. အဃိန့ၣ်ဒီး ပာ်လီၤသးဒီးတုၤလၢ တဘျီယတဲဖိလံၤသ့ၣ်တဖၣ်တဲအီၤ, ပှၤတဂၤန့ၣ် ပှၤမ့ၢ်ရ့လၢဘူးလၢဟံၣ်ဒီး နဆှၢလၢဟံၣ်သ့လီၤ. မ့ၢ်ဘူးလၢတၢ်ခဲကျါန့ၣ် လဲၤကၠိဝဲတၢ်ခဲကျါလီၤ. မ့ၢ်တလိၣ်ခးမး တလိၣ်တဆူညါဘၣ်. ပသးခုကစီၣ်န့ၣ် ပာ်လီၤသးလၢကမၤန့ၣ်လီၤ. ဘၣ်ဆၣ်တဘျီဘျီန့ၣ် ပသးတမံသးအိၣ်တၢ်သးဖံးတၢ်ညၣ်ဂံၢ်စၢ်ဘၣ်ဆၣ် အဃိဒီးတဂီၤညါအံၤဟီန့ၣ် ယအဲၣ်ဒိးတဲဒ်လဲၣ်, လံာ်စီဆှံလၢပသရၣ်ဖးဖျါထီၣ်တ့ၢ်ဝဲမုၢ်ကၢန့ၣ်လီၤ. အဃိဒီး လံာ်စီဆှံလၢခံတီၤတတီၤန့ၣ်တဲဝဲန့ၣ် ယွၤမ့ၢ်တမၤဟံၣ်ဘၣ်ဒီး ပှၤလၢမၤဝဲတဖၣ်န့ၣ် မၤကလီကလီလီၤ. အဃိဒီးတဘျီဘျီန့ၣ်န့ၣ် တၢ်မၤအသး ပှၤတနီၤနီၤအဝဲတဲဒ်အံၤ, လၢဖိလံၤတနီၤ တဲဘၣ်တၢ်လၢ ကစၢ်ယွၤအဟံၣ်တခါန့ၣ် မ့ၢ်အအိၣ်ဖဲလဲၣ်န့ၣ် အဝဲတထံၣ်ဘၣ်. မ့ၢ်တၢ်အံၤဒီးကစၢ်ယွၤတထံၣ်ဘၣ် မ့ၢ်အတၢ်အိၣ်ဖဲလဲၣ်. တၢ်အံၤတၢ်ကီကစီဒီလီၤ. နထံၣ်ယွၤဟံၣ်ဘၣ်ဒီး နတၢ်ဖးနး တၢ်နတလဲၤဆူယွၤဟံၣ် နထံၣ်ယွၤဟံၣ်တသ့ဘၣ်. အဃိန့ၣ် ယွၤမ့ၢ်တမၤဟံၣ်ဘၣ်ဒီးပှၤလၢအမၤတဖၣ်မၤကလီကလီ, ကစၢ်ယွၤအဟံၣ်အိၣ်ဖိ, အဃိန့ၣ် နဆိကမိၣ်လီၤသးနဟံၣ်အိၣ်, ကစၢ်ယွၤအဟံၣ်တအိၣ်, တမ့ၢ်တၢ်ဒ်န့ၣ်အသိးဘၣ်နီၤ. အဃိဒီးပမ့ၢ်ကွၢ်ဖဲလံာ်ဧ့ၤဘြံၤအဆၢဖးဒိၣ် 3 ဒီးအဆၢဖိ 7 န့ၣ် ဟံၣ်လၢပှၤဒုးကဲထီၣ်ဝဲဒ်န့ၣ် အိၣ်ဝဲလီၤတဂၤဂၤ, ဘၣ်ဆၣ်လၢတၢ်ခဲလၢာ်ဒ်န့ၣ် ပှၤဒုးကဲထီၣ်တၢ်ဒ်မ့ၢ်တၢ်ကစၢ်ယွၤလီၤ. အဃိသတးဒီးလၢတၢ်ဂ့ၢ်ဒ်အသိးအဃိန့ၣ်န့ၣ် တၢ်လၢဟံၣ် ပတဲကမၤလၢဆၢကတီၢ်မုၢ်မဆါတနံၤညါန့ၣ် မ့မ့ၢ်လၢဟံၣ်မုၢ်စ့ၢ်ကီးခဲန့ၣ်န့ၣ် ပကသူၣ်ထီၣ်န့ၣ်န့ၣ် ဘၣ်မနုၤအဃိလဲၣ်, တၢ်ပာ်ဖှိၣ်ထီၣ်သး သ့ၣ်ဝၣ်လၢ်ထးသ့ၣ်တဖၣ်ခဲလၢာ် ပာ်ဖှိၣ်ထီၣ်သးမးကဲထီၣ်ဟံၣ်လီၤ. အိၣ်ထဲထးတဘိန့ၣ် ပှၤတကိးဟံၣ်ဘၣ်, အိၣ်ထဲလါတမ့ၢ်လီၤန့ၣ် ပှၤတကိးလၢဟံၣ်ဘၣ်, သ့ၣ်တကျီဒၣ်လဲာ် ပှၤတကိးလၢဟံၣ်ဘၣ်, တၢ်ခဲလၢာ်ပာ်ဖှိၣ်ထီၣ်သးမး ကဲထီၣ်ဟံၣ်သ့လီၤ. ဒီးဘၣ်တၢ်ကိးလၢဟံၣ်လီၤ. မ့ၢ်တဒဲနၤ ပှၤကတဲလၢအီၤတၢ်ဘျၢၣ်တဒဲအီၤမ့ၢ်လီၤ. နလဲၤပာ်လီၤထဲသ့ၣ်တကျီန့ၣ်န့ၣ် တၢ်ဘၣ်တကိးဒဲနီတဂၤဘၣ် ပှၤကိးလၢသ့ၣ်တကျီလီၤ. အဃိဒီးလၢတၢ်ဒ်န့ၣ်အသိးန့ၣ် တၢ်ပာ်ဖှိၣ်သး အဂ့ၢ်ဒ်အံၤ မ့မ့ၢ်ယွၤပှၤမၤသကိးတၢ် အဃိဒီးပဘၣ်ပာ်ဖှိၣ်သကိးသးလၢယွၤဘီမုၢ်ဒီးသးခုကစီၣ်တၢ်ဖံးတၢ်မၤ, အဃိန့ၣ်ဒီးအဝဲန့ၣ် ပကသူၣ်ထီၣ်ဟံၣ်န့ၣ် မ့ၢ်တၢ်ပာ်ဖှိၣ်မၤသကိးတၢ်, အဃိဒီးဒ်န့ၣ်အသိး ပသးပှၢ်လၢဖးဖျါထီၣ်တ့ၢ်ဝဲ တၢ်စံၣ်စိၤတဲစိၤအသိး ဒီးအဝဲန့ၣ်မ့ၢ်ဆၢက့ၤလီၤ တၢ်ပာ်ဖှိၣ်ထီၣ်သး အဃိန့ၣ် ဝၣ်တဘိန့ၣ် ပှၤသးပှၢ်တဲဝၣ်တတဲာ်ထံဘၣ်. အဃိန့ၣ် တၢ်မၤတခါလၢနကမၤအီၤခဲအံၤဘၣ်ဆၣ်က့န့ၣ် ပအိၣ်ဒီးသမူသကိး, အဃိန့ၣ်ဒီးလၢတၢ်ဖံးသကိးမၤသကိးတၢ်န့ၣ် ပအိၣ်ဒီးသမူသကိးန့ၣ် တၢ်ခဲလၢာ်ခဲဆ့န့ၣ် ပတဲလၢ တၢ်ဂံၢ်ဆူၣ်အိၣ်လီၤမ့ၢ်နီၤ. အဃိန့ၣ် တၢ်ဂံၢ်ဆူၣ်န့ၣ်အိၣ်လီၤနီၤ. တၢ်လၢပကမၤတၢ်တခါဂ့ၤတခါဂ့ၤန့ၣ်န့ၣ်ဒီး အဝဲန့ၣ်န့ၣ် ပကဘၣ်ဒုးသ့ၣ်ညါတၢ်ဆၢကတီၢ်ဒ်မ့ၢ်ဒီးကစၢ်ယွၤ, အဝဲဘၣ်တဲဖျါအီၤ. အဃိဒီးလၢတၢ်ဂ့ၢ်ဒ်န့ၣ်အသိးအဃိန့ၣ်န့ၣ် ဟံၣ်လၢဘၣ်တၢ်ဒုးအိၣ်ထီၣ်အီၤခဲလၢာ်ခဲဆ့န့ၣ် မ့ၢ်ဒၣ်ကစၢ်ယွၤလီၤ. အဃိဒီးထဲပဝဲပှၤလၢအစူၢ်က့ၤနာ်က့ၤတၢ်န့ၣ်န့ၣ် ပဟံၣ်လၢပအိၣ်လီၤ ပတတဲလၢတရိၣ်ဒံးဘၣ် ဟံၣ်လၢပအိၣ်လီၤန့ၣ်န့ၣ် တၢ်ဝဲအံၤန့ၣ်န့ၣ် မ့မ့ၢ်လၢပမ့ၢ်ပျဲကစၢ်ခရံာ်အိၣ်လၢအပူၤန့ၣ်ဒီး အဝဲကမ့ၢ်ဟံၣ်, နီၢ်ခိမ့ၢ်ဖှီၣ်မ့ၢ်ယာ်ထဲလဲၣ်ဖှီၣ်ကယၤလၢ တၢ်အဲၣ်တၢ်ကွံမ့ၢ်ပၢဒီးဟံၣ်ပူၤန့ၣ် ကမ့ၢ်ဟံၣ်ထူးတီၤ ကမ့ၢ်ဟံၣ်ဘၣ်ဆိၣ်ဂ့ၤ, ဟံၣ်လၢဒိကနၣ်ကစၢ်ယွၤကလုၢ်ကထါလၢကဘၣ်မ့ၢ်ဟံၣ်လၢအလုၢ်ဒိၣ်ပှ့ၤဒိၣ်လီၤ. တမ့ၢ်လၢလီၤဘီလီၤမုၢ်အဃိဘၣ်ဒီး ဟံၣ်ဂ့ၤ ကနၣ်လီၤ တမ့ၢ်ဒ်န့ၣ်ဘၣ်. အဝဲန့ၣ်မ့ၢ်ဟံၣ်လၢဒိပၢသးလၢကစၢ်ယွၤ, ဒီးကစၢ်ခရံာ်ကပၢအီၤ, အဝဲန့ၣ်ကစၢ်ခရံာ်ကကဲဒၣ်ဟံၣ်ခိၣ်ဘီခိၣ် ဒီးဒ်န့ၣ်အသိးန့ၣ် လၢတၢ်အိၣ်ဖှိၣ်စ့ၢ်ကီးန့ၣ် အဝဲန့ၣ်မ့ၢ်ဟံၣ်, ဟံၣ်ဘၣ်ဆၣ်သနာ်က့န့ၣ် အဝဲန့ၣ်န့ၣ် ပှၤလၢအပၢဆှၢပှၤ ပှၤလၢအကဲပဟံၣ်တဖျၢၣ်အံၤအခိၣ်န့ၣ်န့ၣ် မ့ၢ်ကစၢ်ခရံာ်လီၤ. အဝဲတၢ်အိၣ်ဖှိၣ်အခိၣ်, အဃိဒီးဒ်န့ၣ်အသိးန့ၣ် ဒ်ပစံးတၢ်အသိးလီၤ ပှၤမ့ၢ်မၤခိၣ်အသိးန့ၣ်ဒီး ခဲအံၤန့ၣ် တၢ်အိၣ်ဖှိၣ်န့ၣ် မ့ၢ်ပခိၣ်မ့ၢ်ဒၣ် ခိၣ်သးဘိယ့ၣ်ၡူးခရံာ်လီၤ. အဃိဒီးလၢတၢ်ဂ့ၢ်အံၤန့ၣ်အဃိန့ၣ်န့ၣ်, ဒ်သိးဒီးပကလဲၤဘူၣ်ထီၣ်ဘါထီၣ်ယွၤ ဒီးလၢတၢ်လီၢ်စီဆှံဒ်သိးကသ့အဂီၢ်န့ၣ်န့ၣ် အဃိန့ၣ်ဒီးအဝဲန့ၣ် တၢ်ဘၣ်ထွဲအိၣ်လၢ ပကဘၣ်အိၣ်ဒီးပဟံၣ်ပှၢ် ခရံာ်တၢ်အိၣ်ဖှိၣ်မး တၢ်အိၣ်ဖှိၣ်အဟံၣ်မးနီၤ, အဝဲန့ၣ်တၢ်လုၢ်ဟံၣ်, အဝဲန့ၣ်ပကိးလၢသရိာ်စိမိၤ, ပှၤတနီၤနီၤန့ၣ် ဟီဒ်အဝဲတကိးဝဲလၢတၢ်လုၢ်ဟံၣ်ဘၣ်, ကိးလၢသရိာ်လီၤ, တဲပကိးလၢတၢ်လုၢ်ဟံၣ် ပကိးတဘၣ်ဘၣ်. တဲဒၣ်တၢ်လုၢ်ဟံၣ်န့ၣ် ပှၤလဲၤလုၢ်သိမဲာ်တဲးလဲးလၢအပူၤ, ဒီးယတဲအီၤဒ်ယဲဒ်ယတလဲၤလုၢ်ဘူးသိမဲာ်တဲးလဲးလၢအပူၤဘၣ်, ဆိခဲအံၤန့ၣ် ယတထံၣ်ဘၣ်သိနီတဘျီဘၣ်. အဃိန့ၣ် ယသ့ၣ်ညါလၢအမ့ၢ်ဒၣ်ယွၤအဟံၣ်လီၤ. ဒီးနမ့ၢ်တပာ်လၢယွၤအဟံၣ်အီၤဒီးအိၣ်ဖဲနသးလီၤ. ဒီးယနာ်တပၢၢ်ဘၣ်, အဃိဒီးယတဲအီၤဒ်န့ၣ်လီၤ. အဃိဒီး တၢ်လၢ တၢ်ဝဲအံၤန့ၣ်န့ၣ် မ့ၢ်ဒၣ်ဟံၣ်လီၤမ့ၢ်နီၤ, ဟံၣ်လၢတၢ်အိၣ်ဖှိၣ်ဟံၣ် လၢအဝဲန့ၣ် တၢ်လုၢ်ဟံၣ်လၢပကပာ်စီဆှံမ့ၢ်နီၤ, ပကဘၣ်ဟဲလုၢ်ထီၣ်ပာ်စီဆှံပသး, ပကဘၣ်ဟဲလုၢ်ထီၣ်ပာ်စီဆှံပသးလၢအပူၤ အလီၢ်အိၣ်ဝဲလီၤ. အဃိဒီးလၢတၢ်ဂ့ၢ်ဒ်န့ၣ်အသိးန့ၣ်, ဒီးလံာ်စီဆှံဂၤတတီၤဃီဒ်န့ၣ်ဒီး အဝဲန့ၣ်န့ၣ် ပကထံၣ်ဘၣ်, ဖဲလံာ် 1 မိၤၡ့အဆၢဒိၣ် 28 အဆၢဖိ 17 လီၤ, 17 လီၤ. ဒီးပျံၤဝဲ, ဒီးပျံၤဝဲဒၣ်, ဒီးပျံၤဝဲ, ဒီးစံးဝဲဒၣ်, တၢ်လီၢ်တပူၤအံၤ မ့ၢ်တၢ်ပျံၤအလီၢ်ဆံးဒိၣ်လဲၣ်. အဝဲအံၤမ့ၢ်တမ့ၢ်တၢ်အဂၤဘၣ်, မ့ၢ်ယွၤအဟံၣ်, ဒီးအဝဲအံၤမ့ၢ်မူခိၣ်ဘီမုၢ်အပှ့ၤတြီလီၤ. ပှၤလၢဟဲဆူယွၤအဟံၣ်န့ၣ်ဒၣ်, မ့ၢ်ဒၣ်လဲၤ, ဒ်သိးဒီးပကလဲၤဆူမူခိၣ်ဘီမုၢ်န့ၣ် အဝဲမ့ၢ်ပဲတြီဖိတဘ့ၣ်မ့ၢ်နီၤ, မ့ၢ်ပဲတြီဖိတဘ့ၣ်လၢ ဘီမုၢ်တၢ်သးခုကစီၣ်အဂီၢ်, ဒီးမုၢ်တနံၤန့ၣ် ပကဒိးန့ၢ်ဘၣ်က့ၤတၢ်ထူၣ်ဖျဲးမ့ၢ်နီၤ. အဃိဒီးလၢတၢ်ဂ့ၢ်ဒ်န့ၣ်အသိးအဃိန့ၣ်န့ၣ်, အဝဲန့ၣ်မ့ၢ်ဟံၣ်မ့ၢ်နီၤ, ဟံၣ်လၢယွၤအဂီၢ်, ဟံၣ်လၢပဝဲကိးဂၤဒဲးအဂီၢ်မ့ၢ်, အဝဲန့ၣ် လၢပဘၣ်တၢ်သူၣ်ထီၣ်, အဃိဒီး ပမ့ၢ်ဘၣ်ကွၢ်န့ၣ် ဟံၣ်တဖျၢၣ်အံၤန့ၣ်, မၤအသးဒ်သိးပတ့ထီၣ်ဟံၣ်န့ၣ်န့ၣ် ဟံၣ်ဒ်သိးန့ၣ် ပှၤပျံၤဝဲမ့ၢ်, အဝဲန့ၣ် နကလဲၤဟးကွၢ်မၤအသးနသုး, ကလဲၤဘါယွၤတၢ်ကွဲးပသ့သးဒ်, ကလဲၤဘါယွၤ, တၢ်ခါအံၤတၢ်လဲၤအိၣ်တက့ၢ်, အဝဲန့ၣ်တၢ် ယကလဲၤဘါယွၤ တပျံၤဘၣ် ကွၢ်လၢကဲ အဝဲန့ၣ်တၢ်မၤသးဒ်န့ၣ် ဟံၣ်တဖျၢၣ်အံၤ အဘၣ်မနုၤအဃိလဲၣ်န့ၣ် လီၤပျံၤမ့ၢ်နီၤ, အဝဲမ့ၢ်တၢ်မံၤလီၤ. အဝဲန့ၣ်န့ၣ် လၢတၢ်ဂ့ၢ်ဒ်သိးဟံၣ်ဝဲန့ၣ် ဘၣ်တၢ်ပာ်စီဆှံအီၤအဃိဒီးအဝဲန့ၣ်, အဝဲန့ၣ် ဒ်ပစံးတၢ်အသိးလီၤ. ဟံၣ်လၢဘၣ်တၢ်ပာ်စီဆှံဘၣ် မ့ၢ်လီၤပျံၤ, ပမၤအီၤဖဲပသးတသ့ဘၣ်နီၤ, ပကလဲၤထိၣ်လီၤပှီၢ်တသ့ဘၣ်, ပကလဲၤမၤဟးဂီၤတၢ်လုၢ်ဟံၣ်ဝဲအံၤ ပကဟးမၤ ပိာ်ပျဲထီၣ်လၢအကီၢ်ဘၣ်တသ့ဘၣ်. ယွၤအဟံၣ်ဘၣ်တၢ်ပာ်စီဆှံအီၤလံန့ၣ်လီၤ. အဝဲမ့ၢ်ယွၤအတၢ်, အဃိဒီးလၢတၢ်ဂ့ၢ်ဒ်န့ၣ်အသိးအဃိန့ၣ်မ့ၢ်ယွၤအတၢ်, ဒီးလၢပှၤခရံာ်တၢ်အိၣ်ဖှိၣ်ဖိလံၤကဟဲ ဒီးကဘူၣ်ထီၣ်ဘါထီၣ်ယွၤလၢအပူၤန့ၣ်လီၤ. တၢ်လုၢ်ဟံၣ်, အဝဲန့ၣ်မ့ၢ်တရိး, တၢ်လုၢ်ဟံၣ်, ဒီးမ့ၢ်စ့ၢ်ကီး, ဒီးမ့မ့ၢ်သးလၢအစၢလၢပျၢၤန့ၣ် တၢ်လုၢ်လီၢ်ဒ်အိၣ်ဝဲန့ၣ်, ပှၤလုၢ်သိမဲာ်တဲးလဲးလီၢ်ဒ်န့ၣ် တၢ်လုၢ်လီၢ်တၢ်လုၢ်ဟံၣ်ဒ်အိၣ်ဝဲန့ၣ်, ဒီးပဝဲခဲအံၤဟီဒီး ပတမ့ၢ်လၢတၢ်လုၢ်လီၢ်လၢ ပကလုၢ်ထီၣ်သိမဲာ်တဲးလဲးဒ်သိး ဂီၤဖံး ဒီးလၢညါလၢၤဘၣ်. အဃိဒီးပပာ်ဒ်အမ့ၢ် တရိးစိမိၤ ယွၤတၢ်လုၢ်ဟံၣ် လၢပကဟဲဘူၣ်ထီၣ်ဘါထီၣ်အဂီၢ်န့ၣ်လီၤ. အဃိဒီးလၢတၢ်ဂ့ၢ်န့ၣ်အဃိန့ၣ် ပှၤလၢဟဲဘူၣ်ထီၣ်ဘါထီၣ်တဂၤလၢ်လၢ်န့ၣ် ပှၤဘူၣ်ထီၣ်ဘါထီၣ်လၢသူၣ်လၢသးန့ၣ်လီၤ. အဃိန့ၣ်န့ၣ် ပှၤဘူၣ်ထီၣ်ဘါထီၣ်လၢသူၣ်လၢသး, အဃိဒီးလၢတၢ်ဂ့ၢ်ဒ်န့ၣ် ပနီၢ်ခိဒၣ်လဲာ်နာ်က့န့ၣ် ပနီၢ်ခိန့ၣ်မ့ၢ်ယွၤအတၢ်လုၢ်ဟံၣ်စ့ၢ်ကီးလီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် ယွၤအတၢ်လုၢ်ဟံၣ်န့ၣ် ယွၤအသးမ့ၢ်အိၣ်ဝဲမ့ၢ်ဆိၣ်လၢအပူၤဒုး ကမ့ၢ်ဟံၣ်ကနး ကမ့ၢ်ဟံၣ်လၢအကျၢၤမးလီၤ. အဃိဒီးတၢ်လုၢ်ဟံၣ်ပူၤပှၤတအိၣ်နီတဂၤန့ၣ် ပှၤကတဲလီၤဟံၣ်တဖျၢၣ်န့ၣ်န့ၣ် အကစၢ်တအိၣ်လၢၤဘၣ်. မ့မ့ၢ်စိၤဆၢကတီၢ်ခဲပှၤအိၣ်လၢဒဲကဝီၤဟံၣ်တဖျၢၣ်န့ၣ် အကစၢ်တအိၣ်လၢၤဘၣ်. ဒီးဒဲကဝီၤမ့ၢ်ဂ့ၤ ကဝီၤန့ၣ် ဘၣ်မူဘၣ်ဒါကစ့ဝဲဒၣ် လဲၤဃိဝံၤဟံၣ်တဖျၢၣ်န့ၣ် ပှၤတအိၣ်လၢအပူၤဘၣ်, ဟံၣ်ကးပြဲးဟံၣ်ဟးဂီၤ, အဝဲန့ၣ်န့ၣ် မူဒါအိၣ်, အိၣ်လၢဒဲကဝီၤပူၤ. အဃိဒီးလၢတၢ်ဂ့ၢ်ဒ်န့ၣ်အသိးအဃိန့ၣ်န့ၣ် ပဝဲနၤယၤသ့ၣ်တဖၣ် ပမ့ၢ်ယွၤအတၢ်လုၢ်ဟံၣ်လီၤ. လၢဟံၣ်ပူၤန့ၣ် တၢ်မ့ၢ်တအိၣ်နီတမံၤန့ၣ် ကဘၣ်တၢ်ဃိကွံာ်ပာ်, စပံးမုၢ်လၢအသၣ်ထီၣ်လၢတသၣ်ထီၣ်, စပံးမုၢ်တမုၢ်လၢအတသၣ်ထီၣ်ဘၣ်န့ၣ် ကဘၣ်တၢ်ပဲာ်ဝဲစ့ၢ်ကီးလီၤ. အဃိဒီးလၢတၢ်ဂ့ၢ်ဒ်န့ၣ်အသိးအဃိန့ၣ် ပနီၢ်ခိမ့ၢ်ယွၤတၢ်လုၢ်ဟံၣ်, ယွၤအသးအိၣ်ဝဲဆိးလၢအပူၤလီၤ. ပဘၣ်ပာ်စီဆှံပသူၣ်ပသး, ပဘၣ်ပာ်စီဆှံပသရိာ်စိမိၤ, ပကဘၣ်ပာ်စီဆှံ တၢ်လၢအဘၣ်ဃးဒီးယွၤသ့ၣ်တဖၣ်ခဲလၢာ်ခဲဆ့, ပ ပမၤဒိးအါလီၤတၢ်လၢယွၤအစုပူၤ, ဒီးအဝဲအံၤန့ၣ် ဒ်သိးဒီးပကန့ၢ်ဘၣ်တၢ်မူအထူအယိာ် အဂီၢ်န့ၣ်ဒီး အဝဲန့ၣ် ပဟဲကီၢ်ဆူပ့းတရူးပူၤ ပဟဲဆီကွၢ်, အဝဲန့ၣ်ပဟဲဆီကွၢ်ဒီး ပဟဲဒိကနၣ်တၢ် ဟဲဒိကနၣ်ကစၢ်ယွၤကလုၢ်ကထါ, အဃိဒီး ပဟဲကီၢ်ဆူပူၤပ့းတရူးန့ၣ်မ့ၢ်တၢ်န့ၣ်လီၤ. အဃိဒီး လၢတၢ်ဂ့ၢ်ဒ်န့ၣ်အိၣ် ကစၢ်ယ့ၣ်ၡူးခရံာ်ကစံးဝဲ, မူခိၣ်ဘီမုၢ်န့ၣ်ဘၣ်တၢ်ဒိလီၤဒ်အိၣ်တဘျုးတီၤညါ ပှၤစးထီၣ်အံၤကတ့အီၤတခါပူၤလီၤ. တဲဝဲဒၣ် ပှၤလၢဟဲထီၣ်လၢပျၢၤစီၢ်ခိၣ် ဒီးစံၣ်တဲၤတဲလီၤန့ၣ် အဝဲန့ၣ်ဘၣ်တၢ်ဒိလီၤဒ်တၢ်ချံ, တၢ်ချံလၢလီၤဘၣ်လၢဟီၣ်ခိၣ်ညါထံးတနီၤ, တနီၤနီၤန့ၣ်လီၤဘၣ်လၢ ကျဲတရံး, လၢတၢ်စံၣ်တၢ်မဲအကျါ လၢဟီၣ်ခိၣ်ညါထံး, ဒီးကျဲမုၢ်ပူၤဘၣ်တၢ်ယီၢ်တံၢ်အီၤ, အဝဲန့ၣ်ဖဲပှၤစံၣ်တဲၤတဲလီၤတၢ်ဆၢကတီၢ်န့ၣ် တနီၤနီၤန့ၣ် ဟးဆိကမိၣ်ကစၢ်ဒၣ်လၢအခါန့ၣ် ဆိကမိၣ်, နဘၣ်ပတကနၣ်ပှၤတဲ ထူကလုၢ်ယွၤတၢ်ဘၣ်, လီၤဘၣ်ဒ်သိးဒီးလၢ တၢ်ချံလီၤဘၣ်ကျဲမုၢ်ပူၤယီၢ်တံၢ်အီၤလၢကျဲတရံးသ့ၣ်တဖၣ်အဂီၢ်လီၤ. ဒီးတၢ်ချံလီၤဘၣ်လၢ လၢၢ်ခိၣ်လံကျါ, တၢ်ချံတဖၣ်နီၤန့ၣ် တၢ်လၢလၢၢ်ခိၣ်န့ၣ်န့ၣ် ဟီၣ်ခိၣ်ပံာ်တအါဘၣ်တတီၢ်ဘၣ်အဃိဒီး အဝဲတၢ်ချံလီၤတဲာ်န့ၣ် တစိၢ်ဖိဒ်မဲထီၣ်မးန့ၣ် ဘၣ်ဆၣ်ဒီးတစိၢ်လီၤလီၤဘဲအုၣ်လီၤ ခီဖျိလၢဟီၣ်ခိၣ်တအိၣ်. အဃိန့ၣ် မၤသးဒီးပှၤလၢနၢ်ဟူကစၢ်အကလုၢ်ကထါန့ၣ် မ်ဖိလၢနၢ်ဟူတက့ၢ်ကျိၤဂဲၤတီၤလီၤ ဟးဆိကမိၣ်တၢ်တဂၤတၢ်ဟးမးဝံၤ, အဝဲန့ၣ်လၢတၢ်စံၣ်တၢ်မဲကျါလီၤ. ဒီးဒ်န့ၣ်အသိးတၢ်ချံလၢလီၤဘၣ်လၢဟီၣ်ခိၣ်ညါထံး, ပှၤလၢအနၢ်ဟူကစၢ်ယွၤကလုၢ်ကထါဒီးဒိကနၣ်ဝဲတဖၣ်, အဝဲန့ၣ်န့ၣ် ဒ်န့ၣ်အသိးလီၤ. အဃိဒီးအဝဲန့ၣ်မ့ၢ်ဒၣ်ပှၤဟဲကနၣ်တၢ်သ့ၣ်တဖၣ်, ပှၤဟဲဘူၣ်ထီၣ်ဘါထီၣ်ယွၤ လၢတၢ်စီတၢ်ဆှံ, ဒီးလၢတၢ်ဂ့ၢ်ဒ်န့ၣ်အဃိန့ၣ် သရိာ်စိမိၤန့ၣ်န့ၣ် ဘၣ်တၢ်ပာ်စီဆှံအီၤ ဒီးပကဟဲအီၤလီၤ. အဃိန့ၣ်န့ၣ် ပမ့ၢ်ကွၢ်ကဒါက့ၤသရိာ်စိမိၤလၢပူၤကွံာ်န့ၣ်န့ၣ် တၢ်မၤအသး အဝဲအံၤန့ၣ်န့ၣ် ပှၤဖျီတၢ်လၢအပူၤန့ၣ်န့ၣ် ပအါတက့ၢ်မ့ၢ်ဒၣ်လၢ ကတဲတ့ၢ်မးလၢအထဲတၢ်မးနီၤ, ဒီးပတဲတ့ၢ်မးလၢ မ့မ့ၢ်လၢအဂၤတကျါဟီဒီး ပမၤန့ၢ်လၢမၤတၢ်မးနီၤ, မ့တမ့ၢ်ဟီဒီးဘျီၣ်ဒိခိၣ်ခါခါ, အဝဲန့ၣ်လၢညါန့ၣ် ပသုးကျဲၤအီၤဒ်န့ၣ် အဃိဒီးလၢတၢ်ဂ့ၢ်ဒ်န့ၣ်အသိးအဃိန့ၣ်ဒီး အဝဲန့ၣ် ဘၣ်မနုၤအဃိန့ၣ် ပပာ်အီၤဒ်န့ၣ်လဲၣ်န့ၣ် မ့ၢ်ခီဖျိလၢပပာ်စီဆှံအီၤအဃိလီၤ. ပပာ်စီဆှံအီၤလၢယွၤအဂီၢ်, အဃိန့ၣ်န့ၣ်ဒီး ဒ်သိးဒီးပတၢ်ဘၣ်ထွဲ ပအိၣ်ဒီးယွၤအဂီၢ်န့ၣ် ပဘၣ်မၤသးကညီၤလီၤပသးလၢယွၤအဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ဟံၣ်အါဖျၢၣ်မ့ၢ်ကဲထီၣ်, ဘၣ်ဆၣ်ဒီးဟံၣ်အါဖျၢၣ်န့ၣ် အကမ့ၢ်ဒၣ်ကစၢ်ယွၤန့ၣ်လီၤ. အဃိဒီးလၢဂီၤဒီးကီၢ်နၣ်ရံၣ်န့ၣ်ဒီး လၢတၢ်ကတိၤတၢ်စးဝံၤဒီး ယွၤဆိၣ်ဂ့ၤကိးဂၤဒဲး, ဒီးသုသကိးပှၤလၢအလၤကပီၤတက့ၢ်. တၢ်ဘျုးလီၤ. ခဲအံၤပနၢ်ဟူဘၣ်တၢ်သးဝံၣ်လၢပ အီပလံၤလၢကရၢမိၢ်ပှၢ်လၢယွၤယိ ခီဆၢ, တၢ်ဖးခီဆၢယွၤအဟံၣ်, သရၣ်အဲၣ်ဝါထူ, ဟ့ၣ်လီၤတၢ်ဆၢသရၣ်ဝါထူ ပကဖးထီလၢလံာ်စီဆှံအလီၢ်လံၤနီၤ. တုၤပှၤစံးဘၣ်ယၤ, မ်ပလဲၤထီၣ်သကိးဆူယွၤအဟံၣ်တက့ၢ်န့ၣ်, ယသူၣ်ခုသးခုလီၤ. ယရူၤၡလ့ၣ်ဧၢ, ပဖီၣ်ပဆၢထၢၣ်လၢနပဲတြီအပူၤလီၤ. ဘါထုကဖၣ်န့ၣ် လၢယရူၤၡလ့ၣ်အတၢ်ဃူတၢ်ဖိးအဂီၢ်တက့ၢ်. ပှၤလၢအအဲၣ်နၤတဖၣ်န့ၣ် ကဘီၣ်ထီၣ်ညီထီၣ်ဝဲလီၤ. မ်တၢ်ဃူတၢ်ဖိးအိၣ်လၢနခိၣ်ဘိအပူၤ, ဒီးတၢ်ဘီၣ်တၢ်ညီအိၣ်လၢနစီၤပၤအဟံၣ်ပူၤတက့ၢ်. ယဃ့န့ၢ်တၢ်တမံၤလၢယွၤလီၤ. တၢ်န့ၣ်တမံၤယကဃု, ဒ်သိးယကအိၣ်ကဆိးလၢယွၤအဟံၣ်ပူၤတစိၤဒၣ်ယဲ, လၢယကကွၢ်တၢ်ဃံတၢ်လၤဘၣ်ဃးဒီးယွၤ, ဒီးသံကွၢ်တၢ်လၢအနူၢ်ပူၤလီၤ. တၢ်သုးမုၢ်အယွၤဧၢ, နအိၣ်နဆိးအလီၢ်န့ၣ် ပအဲၣ်ဒိးအီၤအလီၢ်အိၣ်ဆံးဒိၣ်လဲၣ်. ယဆၢလဲၤဆူယွၤအဂၢၤတဖၣ် တုၤယသးလီၤဘှါဝဲလီၤ. လံာ်စီဆှံအသီ, ဒီးယစူၢ်လဲၤနုာ်ဆူယွၤအတၢ်လုၢ်ဟံၣ်ပူၤ, ဒီးဟီထီၣ်ကွံာ်ကယဲၢ်ပှၤပှ့ၤတၢ်, ဒီးပှၤဆါတၢ်လၢတၢ်လုၢ်ဟံၣ်အပူၤခဲလၢာ်, ဒီးထီၣ်လီၤဃံၤကွံာ်ပှၤတီၢ်လီၤဆ့အလီၢ်, ဒီးပှၤလၢအဆါထိၣ်လွံၢ်သ့ၣ်တဖၣ်အလီၢ်ဆ့ၣ်နီၤလီၤ. ဒီးကက့ၤဝဲဆူနစၤရ့းဖဲအဒိၣ်ထီၣ်က့ၤဝဲအလီၢ်လီၤ. ဒီးဒ်အလုၢ်အလၢ်အသိးန့ၣ် ဘၣ်အိၣ်ဘှံးအနံၤ, ဒီးလဲၤနုာ်ဆူဘိၣ်ဘျီၣ်ပူၤ, ဒီးဂဲၤဆၢထၢၣ်ဝဲ ဒ်သိးအကဖးလံာ်လီၤ. ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုကစီၣ်လၢပှၤဖှီၣ်ဖိယာ်ဖိလီၤ. ပကဖးသကိး. တၢ်ဘျုးဒိၣ်မးမးန့ၣ်လီၤ. တၢ်ဘျုးလီၤ. ခဲအံၤပနၢ်ဟူကဒီးတၢ်သးဝံၣ်လၢ မ့ၢ်ရၣ်မုၢ်လံာ်စီဆှံကၠိ တၢ်ဘျုးလီၤ. ခဲအံၤတၢ်ကတိၤအံၤဂ့ၤဘၣ်က့ၤတၢ်အိၣ်ဖှိၣ် လၢအမ့ၢ်ဒၣ်စံယိၣ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်န့ၣ် မ့ၢ်ဒီးပသရၣ်ဒိၣ်တဲကယဲၢ်လီၤ. ပှၤဒီးတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤ တၢ်ယခီဖုၣ်လၢ ယမၤတခါအံၤတၢ်ထီ ပှၤလၢအဂ့ၤကိးဂၤဒဲး, စံယိၣ်အတၢ်အိၣ်ဖှိၣ်ကဲထီၣ် ဒ်ပနၢ်ဟူဘၣ်တၢ်ဒုးသ့ၣ်ညါပှၤမုၢ်ကအသိး, တၢ်ဂ့ၤတဆီဘၣ်တဆီ, ခဲအံၤယကတဲ ဘၣ်ထွဲဒီးစံယိၣ်အတၢ်ဖံးသကိးမၤသကိး စံယိၣ်တၢ်အိၣ်ဖှိၣ်ဘှီထီၣ်တၢ်လီၢ်အဆိကတၢၢ်တဘျီ လၢအမ့ၢ်ကဘၣ်ဘှီခၢၣ်စးဝဲဒၣ်လံာ်ရိဒၢ, ယဟဲဒီးယစီၣ်စ့ၢ်ကီး အဝဲအအိၣ်ခဲတလူၢ်ခံလူၢ် တၢ်မုၢ်ဆိၣ်အါကစီဒီးယယီၢ်ဒ့ဆးအဃိ, ဒီးယထံၣ်ဘၣ်လၢအဝဲသ့ၣ်တဖၣ်န့ၣ် မၤဝဲလၢာ်ဂံၢ်လၢာ်ဘါလီၤ. တၢ်ကိးနာ်က့တသ့ တၢ်ဒ်လဲၣ်ဒ်လဲၣ်တသ့ မၤဝဲလၢတၢ်ဃူတၢ်ဖိး, အဃိဒီးဒုးသ့ၣ်နီၣ်ထီၣ်က့ၤယၤလၢထါစံးထီၣ်ပတြၢၤ 133 န့ၣ် ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်အဂီၢ်န့ၣ် ဂ့ၤဆံးဒိၣ်လဲၣ်, ဒီမုၢ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. စးထီၣ်လၢ စံယိၣ်အမံၤဘၣ်တၢ်ယုၢ်အံၤန့ၣ်, စးထီၣ်လၢဘှီထီၣ်ဝဲဒၣ်လံာ်ရိဒၢ, တအိၣ်ပတုာ်နီတနံၤဘၣ်, ယသ့ၣ်ညါ ဝဲကဘၣ်ဘှီထီၣ်ဝဲဒ်သိးသုတလၢာ်ဆၢလၢာ်ကတီၢ်တဂ့ၤန့ၣ် ဘှီ မုၢ်မုၢ်ခွါခွါ ပိာ်မုၣ်ပိာ်မၢၤလၢနၤတက့ၢ် မၤစၢၤလၢ ဒ်တၢ်သ့အိၣ်ဒီး မၤစၢၤဝဲ, အဝဲဒီးတဂီၤညါအံၤန့ၣ် ပပာ်စီဆှံဘၣ်က့ၤ ပစံယိၣ်တၢ်ပာ်ယွၤသရိာ်န့ၣ်လီၤ. သရိာ်တဖျၢၣ်ညါအံၤန့ၣ် တၢ်လီၢ်ဝဲဒီး တချုးဒ်လၢအကဲထီၣ်ဒ်သရိာ် ဒီးမ့ၢ်ဒ်ဝဲဒၣ် အဝဲလံာ်ရိဒၢအဆၢကတီၢ်န့ၣ် ယဟဲဘါဘၣ်ယွၤတဘျုးဘျီ, ဒီးအမဲာ်ညါန့ၣ် ယဟဲဟ့ၣ်ဘၣ်စ့ၢ်ကီးဘူၣ်သ့ၣ်နီၣ်စ့ၢ်ကီးန့ၣ်လီၤ. တၢ်ဂ့ၢ်လၢယဘၣ်တဲခဲအံၤန့ၣ် တဲဘၣ်ဟ့ၣ်ဂံၢ်ဟ့ၣ်ဘါ သရၣ်ဒိၣ် တဲဝဲဒၣ်ယဘၣ်ဟ့ၣ်ဂံၢ်ဟ့ၣ်ဘါစံယိၣ်, အနီၢ်ကီၢ်န့ၣ် ပဝဲကိးဂၤဒဲးန့ၣ် လိၣ်ဘၣ်တၢ်ဟ့ၣ်ဂံၢ်ဟ့ၣ်ဘါလီၤ. ပယီၤအတၢ်ကတိၤတဲဒၣ် ကိးဒူကိးမုၢ်ယိာ်လၢအပူၤန့ၣ် ပခီၣ်လ့ၣ်ခိၣ်န့ၣ် ပနာ်န့ၢ်အီၤတသ့ဘၣ်. အဃိဒီးပဝဲကိးဂၤဒဲးန့ၣ် ပလိၣ်ဘၣ်တၢ်ဟ့ၣ်ဂံၢ်ဟ့ၣ်ဘါလီၤ. တဂီၤညါ တၢ်ဂ့ၢ်ဟ့ၣ်ဂံၢ်ဟ့ၣ်ဘါလၢယပာ်လီၤန့ၣ် ယဟံးန့ၢ်ဝဲဒၣ် လံာ်ခံတံၤမသ့း အဆၢဒိၣ် 2 အဆၢဖိ 15, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ဒီးပှၤနီၤဖးတၢ်မ့ၢ်တၢ်တီအကလုၢ်အကထါအဆၢတီတီလိၤလိၤန့ၣ်တက့ၢ်. ပသ့ၣ်နီၣ်ထီၣ်က့ၤ မိၢ်ဒိၣ်ပၢ်ဒိၣ် နၤယုၢ်စီၤအၤဒၣ်, ကစၢ်ယွၤဟဲကွၢ်, နအိၣ်ဖဲလဲၣ်ခီလဲၣ်. စီၤအၤဒၣ်, မ့ၢ်ယနၢ်ဟူနကလုၢ်လီၤ, ယပျံၤတၢ်ဒၣ်, အိၣ်ခူသူၣ်တဘၢဘၣ်. အဃိဒီးမုၢ်မဆါတနံၤ နၤယၤပဝဲပှၤစူၢ်က့ၤနာ်က့ၤ ယွၤကိးဂၤဒဲးန့ၣ် ပတၢ်မုၢ်လၢ်အိၣ်ဝဲဒၣ်လၢပကတုၤမူခိၣ်လီၤ. ပတၢ်မုၢ်လၢ်မ့ၢ်တအိၣ်လၢပကတုၤမူခိၣ် တၢ်မူအထူအယိာ်န့ၣ် တလိၣ်ပဟဲဘါယွၤဘၣ်. ကွၢ်ဖဲတၢ်မုၢ်လၢ်ပလဲၤသ့လီၤ. ဘၣ်ဆၣ်ဒီး ခီဖျိလၢပအဲၣ်ဒိးမူခိၣ်အဘီအမုၢ် အဃိဒီး လၢပကန့ၢ်ဘၣ်သးမူခိၣ်အဘီအမုၢ်အဂီၢ်န့ၣ် တၢ်ဂ့ၢ်အိၣ်ဝဲဒၣ်လၢ ပကကျဲးစၢး မူလၢယွၤအတၢ်ပာ်အသးလီၤ. ပကကျဲးစၢးမူလၢယွၤအတၢ်ပာ်အသးလီၤ. လံာ်မးသဲအဆၢဒိၣ် 7 အဆၢဖိ 21 ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်အံၤ, ပှၤလၢအကိးထီၣ်ယၤ ကစၢ်ဧၢ ကစၢ်ဧၢန့ၣ်, တလဲၤန့ၢ်ဘၣ်ဆူမူခိၣ်အဘီအမုၢ်ပူၤကိးဂၤဒဲးဘၣ်. မ့ၢ်ထဲဒၣ်ပှၤလၢအမၤဘၣ်ယပၢ်အိၣ်လၢမူခိၣ်အသးလီၤ. ကဲ, တၢ်သံကွၢ်, နၤယၤပမၤဘၣ်ပၢ်အိၣ်လၢမူခိၣ်အသးဆံးအါလဲၣ်. ပမၤဘၣ်ပၢ်အိၣ်လၢမူခိၣ်အသးဆံးအါလဲၣ်. ပမ့ၢ်မၤဘၣ်ပၢ်အိၣ်လၢမူခိၣ်အသးဒ်နၤ စ့ဆါ, မုၢ်တနံၤန့ၣ် ပကက့ၤတုၤလၢမူခိၣ်အဘီအမုၢ်လီၤ. ပှၤလၢအက့ၤတုၤလၢမူခိၣ်အဘီအမုၢ်, စီၤဃၢနိၣ်လဲၤတၢ်ဒီးယွၤ, ဒီးယွၤဟံးထီၣ်အီၤလီၤ. ဝံအ့လံယၤ မၤတၢ်ဘၣ်ကစၢ်ယွၤအသးအဃိဒီး က့ၤထီၣ်ဆူမူခိၣ်လီၤ. အဝဲအံၤန့ၣ် မ့ၢ်တၢ်ပှၤတဖၣ်လၢအမၤဘၣ်ကစၢ်ယွၤအသးလီၤ. အဃိဒီးဒ်ယတဲတ့ၢ်မုၢ်ဂၤအသိးန့ၣ် ပှၤလၢအကိးထီၣ်ယၤကစၢ်ကစၢ်န့ၣ် တလဲၤန့ၢ်ဘၣ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲဒၣ်ပှၤလၢအမၤဘၣ်ယပၢ်အိၣ်လၢမူခိၣ်အသးအအိၣ်လီၤ. အဃိဒီးတဂီၤညါအံၤန့ၣ် ပဟဲပာ်စီဆှံပတၢ်ဘါယွၤသရိာ် ဒီးပဟဲဘူၣ်ထီၣ်ဘါထီၣ်ကစၢ်ယွၤ, ပစံးထီၣ်ပတြၢၤသကိးကစၢ်ယွၤ, ဘၣ်ဆၣ်သနာ်က့ဒီး မုၢ်ကအိၣ်ခဲခဲကတနံၤ မ့ၢ်ပကထံၣ်လိာ်ကီးပသးဒံးဧါန့ၣ် မ့ၢ်တၢ်သံကွၢ်လၢ ပဝဲကိးဂၤဒဲးအဂီၢ်လီၤ. မ့ၢ်ယကထံၣ်အီၤ ဝဲခိၣ်လိာ်တြီၤ သရၣ်ကၠိခိၣ် ကဆီဒီး, မ့ၢ်ယကထံၣ်အီၤသရၣ်ဒိၣ်စိကဆီဒီး, မ့ၢ်သရၣ်ဒိၣ်စိကထံၣ်ကီးယၤ, ခဲကနံၣ်တၢ်ကသံကွၢ်, နဟဲက့ၤလံ သရၣ်ဒိၣ်စိလဲၤဖဲလဲၣ်, ပှၤတဂၤဟးဒူတၢ်ဆူၣ်ဒီး ဟးဘါယွၤဆူၣ်ဆူၣ်ဒီး တနံၤလဲၤဖဲလဲၣ်, ပှၤကသံကွၢ်ယၤ, မ့တမ့ၢ်သရၣ်ဒိၣ်စိကသံကွၢ်ယၤ, မ့ၢ်သုကသံကွၢ်ယၤ ယကသံကွၢ်သုန့ၣ်, မ့ၢ်တၢ်သံကွၢ်လၢပကကိးထံၣ်လီၤက့ၤပသး လၢမုၢ်နံၤခံကတၢၢ်န့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ် ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်. တဘျီ လၢတၢ်အိၣ်ဖှိၣ်ပူၤ ယတၢ်အိၣ်ဖှိၣ်ဖိတဂၤ ယမၢအလုၢ်ထီၣ်တၢ်မၤဘူၣ်, သရၣ်သရၣ်ဝံသးစူၤမၤတဂ့ၤလီၤ. လၢယဆိကမိၣ် နတကဘါထုကဖၣ်လုၢ်ထီၣ်လၢတၢ်မၤဘူၣ်ဒီး မၤတဂ့ၤအမဲာ် တမ့ၢ်ယကတီၢ်နၤဒီး မၤတဂ့ၤ, အဝဲဘၣ်မနုၤအဃိလဲၣ်, အမဲာ်ဆှးအဃိလီၤ. အမဲာ်ဆှးအဃိ, အဃိဒီးပမၤတၢ်တီတၢ်လိၤန့ၣ် တလိၣ်ပမဲာ်ဆှးအီၤ. ပမၤတၢ်တီတၢ်လိၤ တၢ်မ့ၢ်တၢ်တီ, ပမၤတၢ်လၢကစၢ်ယွၤအလၤကပီၤအဂီၢ်န့ၣ် တလိၣ်ပမဲာ်ဆှးဘၣ်. မၤစ့ၢ်ကီးဒူဒူ ပစံယိၣ်အတၢ်အိၣ်ဖှိၣ်လၢညါန့ၣ် မ့ၢ်တၢ်အိၣ်ဖှိၣ်တဖုလၢအမၤသကိးတၢ်ဒီး အဝဲကီၢ်လၤကီၢ်သး တၢ်ဂ့ၢ်ဟဲကဲထီၣ်အသးန့ၣ် တမ့ၢ်လၢ ဒ်လဲၣ် ပှၤနီၤဖးတၢ်မ့ၢ်တၢ်တီအကလုာ်အကထါဆၢတီတီလိၤလိၤန့ၣ်တက့ၢ်. စံယိၣ်အတၢ်အိၣ်ဖှိၣ် မ့ၢ်ပှၤနီၤဖးတၢ်မ့ၢ်တၢ်တီအကလုာ်အကထါအဆၢတီတီလိၤလိၤအဃိဒီး စံယိၣ်အတၢ်အိၣ်ဖှိၣ်ကဲထီၣ်လီၤ. အဃိဒီး ပကတဲခဲအံၤ ဆူညါအံၤန့ၣ် စံယိၣ်အတၢ်အိၣ်ဖှိၣ်န့ၣ် မ့ၢ်တၢ်အိၣ်ဖှိၣ်တဖုလၢ လံာ်စီဆှံကွဲးပာ်ဝဲဒၣ်လၢ ယွၤမၤလိာ်တၢ်ဆိၣ်ဂ့ၤ အဃိဒီး တမ့ၢ်စံယိၣ်တၢ်အိၣ်ဖှိၣ် သုဘၣ်ဆိၣ်ဂ့ၤ, သုဘၣ်ဆိၣ်ဂ့ၤ, ဒ်ပခၢၣ်စးတဂၤပာ်ဖျါတၢ် နကဘှီထီၣ်တၢ်တခါခါစ့တအိၣ်ဒီး အကတၢၢ်ဘျီဒီး အဝဲပာ်ဖျါလၢ အကတၢၢ်မုၢ်ဂ့ၤ တၢ်ပီးတၢ်လီဃုာ်ဒီးတၢ်တ့တၢ်ဘှီအကလုာ်ခဲလၢာ်ခဲဆ့န့ၣ် လၢဝဲယဲၢ်ကလီၤဘျဲၣ်လဲၣ် တဲဝဲ, တဲမ့ၢ်ဒီးယဲၢ်ကလီၤဘျဲၣ်, အဃိဒီး အဝဲအံၤမ့ၢ်တၢ်ဆိၣ်ဂ့ၤအကျဲ, အဃိဒီး ခါဆူညါ ယဆိၣ်ဂ့ၤဆိၣ်ဝါ စံယိၤအတၢ်အိၣ်ဖှိၣ် ဒီးပဝဲကိးဒံနီၢ်ဂၤဒဲး ပကကျဲးစၢးသကိး ပကမၤယွၤအတၢ်ဘၣ်သး, မၤပှၤမၤတၢ်ဖိလၢအမဲာ်ဆှးလီၤတအိၣ်ဘၣ်, ဒီးပှၤနီၤဖးတၢ်မ့ၢ်တၢ်တီအကလုၢ်အကထါအဆၢတီတီလိၤလိၤန့ၣ်တက့ၢ်. လၢခံကတၢၢ် တဘျီ ပှၤတၢ်ဘူၣ်တၢ်ဘါလၢအဂၤတဖု ဟဲဆူယဟံၣ်, အဝဲကတဲယၤလီၤ. သုဝဲသ့ၣ်တဖၣ်အံၤန့ၣ် သုဘါယွၤလၢ အဝဲ Sunday လီၤ. တၢ်ဝဲဘၣ်သးဘါယွၤလၢ Saturday လီၤန့ၣ်, ပှၤလၢအဝဲအထါဒဲန့ၣ် အိၣ်လၢကမၤယၤတၢ်န့ၣ်ဝဲ, အဃိဒီးယသ့ၣ်နီၣ်ဆိ ယတဲတခါ နတဘၣ်ဟဲစ့ၢ်ကီးလၢယဖီခိၣ်တၢ်နီတမံၤ. လံာ်စီဆှံစံးဝဲဒၣ်, ပှၤလၢအမၤ, ပှၤလၢအကိးထီၣ်ကစၢ်ဧၢ ကစၢ်ဧၢန့ၣ် တတုၤဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲဒၣ်ပှၤလၢအမၤဘၣ်ယပၢ်အိၣ်လၢမူခိၣ်အသးလီၤ. ဒီးနဘါယွၤလၢ Saturday, ယဲယဘါယွၤလၢ Sunday, ဘါယွၤလၢမနုၤဖဲလဲၣ်ဖဲလဲၣ်န့ၣ် တလိၣ်ပတဲဘၣ်. တၢ်လၢပကြၢးသ့ၣ်ညါန့ၣ် မ့ၢ်ပမၤဘၣ်ယွၤအသးဆံးအါလဲၣ်တခီန့ၣ် မ့ၢ်တၢ်အခါဒိၣ်လီၤ. အဝဲတတဲအါအံၤတၢ်နီတမံၤလီၤ. အဃိဒီးတနံၤညါအံၤစ့ၢ်ကီးန့ၣ်ဒီး လၢတၢ်ဟ့ၣ်ဂံၢ်ဟ့ၣ်ဘါ နၤယၤပဝဲကိးဂၤဒဲးအဂီၢ်လီၤ. ပကကျဲးစၢးသကိး ဒ်သိးပကအိၣ်မူလၢယွၤအတၢ်ဘၣ်သး, လၢယွၤအတၢ်မၤဘူၣ်န့ၣ်ဒီး မ်ပသုတမဲာ်ဆှးတဂ့ၤ. အဝဲအံၤမ့ၢ်တၢ်မၤလၢအမ့ၢ်အတီအတီလိၤလီၤ. ဒီးပကကျဲးစၢး နီၤဖးတၢ်မ့ၢ်တၢ်တီ, ပှၤတနီၤနီၤန့ၣ် တနီၤဖးတၢ်ဝဲအံၤဂ့ၤဧါတဂ့ၤဧါ, ကြၢးဧါတကြၢးဧါ, တနီၤဖးဝဲဒၣ် နးစိၤမး, အဃိဒီးပကကျဲးစၢး နီၤဖးတၢ်မ့ၢ်တၢ်တီအကလုၢ်ကထါဆၢ တီတီလိၤလိၤန့ၣ်တက့ၢ်. မ်ယွၤဆိၣ်ဂ့ၤ ပှၤဂီၢ်မုၢ် ဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး တၢ်ဘျုးလီၤ. ခဲအံၤ ပကနၢ်ဟူဒီးတၢ်သးဝံၣ်လၢ စမူနၢ်တၢ်ဖိတဂ့ၤ. တၢ်ဘျုးလီၤ. ခဲအံၤ ပကလဲၤကဒီးဆူညါလီၤ. တၢ်ထုကဖၣ်လၢတၢ်အိၣ်ဖှိၣ်အဂီၢ်, ဒီးပှၤလၢအဆီၣ်ထွဲမၤစၢၤတၢ်တဖၣ်အဂီၢ်န့ၣ်, မ့ၢ်ဒၣ်ပသရၣ်ဒိၣ်စိလီၤ. ပဟ့ၣ်လီၤတၢ်ဆၢကတီၢ်လၢအစုပူၤလၢနပူၤကွံာ်. ကစၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ကတီၢ်ဒီးနၣ်ရံၣ်အံၤ, ပဟဲလၢနခီၣ်ထံးနမဲာ်ညါ, ပဟဲထဲစုယၤခီန့ၣ်လီၤ. ပက့ၤအီၤန့ၣ်န့ၣ် ပသုတက့ၤကလီတဂ့ၤ. ကစၢ်ကလုၢ်ကထါ လၢကတိၤတၢ်ဒီးပှၤ, ပကစူၢ်မူအီၤလၢပတၢ်အိၣ်မူအပူၤ, ပၢ်ဧၢ, မၤစၢၤပှၤတက့ၢ်. ပတၢ်အိၣ်ဖှိၣ်အံၤ, ပကွၢ်ကဒါက့ၤ, ဘၣ်ခီဖျိထံ မ့ၣ်အူဖးဆါ, ကလံၤမုၢ်သီဂီၢ်မုၢ်အကလုာ်ကလုာ်, ဘၣ်ဆၣ်သနာ်က့လဲၤခီဖျိတ့ၢ်လံ အခီၣ်ထံးခီၣ်ဘိ မ့ၢ်ဘၣ်လဲၤခီဖျိတၢ်ကီတၢ်ခဲဒ်လဲၣ်ဘၣ်ဆၣ်သနာ်က့ပၢ်ဧၢ, ဒ်နကလုၢ်သိၣ်လီၤပှၤအသိး နဲဒၣ်ဘ့းတလ့ဃ့ၢ်ကီၢ်ယူဒၤဧၢ, နတမ့ၢ်တၢ်ဆံကတၢၢ်လၢယူဒၤဖိတဖၣ်အကျါဘၣ်ဧါ. ဒီးပသ့ၣ်ညါဘၣ် မ့ၢ်ဘၣ်လဲၤခီဖျိတၢ်ကီတၢ်ခဲဘၣ်ဆၣ်သနာ်က့ လဲၤခီဖျိတ့ၢ်လံ, နကဆိၣ်ဂ့ၤဆိၣ်ဝါဒ် တၢ်အိၣ်ဖှိၣ်တၢ်ဖံးတၢ်မၤခါဆူမဲာ်ညါ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဂၤလၢအလီၢ်အကျဲသနၢၣ်ဒၣ်ဝဲ, စးထီၣ်အသးလၢပတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ပှၤဖံးသကိးမၤသကိး ပှၤပၢၤလီၢ်ဆ့ၣ်နီၤကမံးတံာ် တဂၤဒီးကိးဂၤဒဲး နကဆိၣ်ဂ့ၤဆိၣ်ဝါဘၣ်အီၤ, အံးက့ၤကွၢ်က့ၤဘၣ်အီၤ, လၢအလီၢ်အကျဲသနၢၣ်ဒၣ်ဝဲ, မ့ၢ်ပတၢ်သကွံကညးယွၤပကစၢ်လၢဆၢကတီၢ်ဒီးနၣ်ရံၣ်န့ၣ်လီၤ. ဒ်န့ၣ်အသိးကစၢ်သးဘိနၤဧၢ, လီၤဆီဒၣ်တၢ်လၢပတၢ်အိၣ်ဖှိၣ်အံၤအပူၤစ့ၢ်ကီး ပှၤဘၣ်ဆူးဘၣ်ဆါကအိၣ်စ့ၢ်ကီး, လၢလီၢ်မံခိၣ် ပတထံၣ်တုၤကွၢ်ဖျါကအိၣ်ဝဲ, အဃိသတးဒီးပဃ့ခီဖျိကစၢ်ကဆိၣ်ဂ့ၤဆိၣ်ဝါဘၣ်ဒ်ပှၤဘၣ်ဆူးဘၣ်ဆါဒ်အသိးတကလုာ်န့ၣ်တက့ၢ်. အံးက့ၤကွၢ်က့ၤဘၣ်အီၤ, ဒီးကသံၣ်ကသီလၢအသူဝဲခဲလၢာ်ကမ့ၢ်ဒၣ်ဝဲတၢ်ဟဲခီဖျိအသးလၢယွၤဒီးတၢ်ဆူးတၢ်ဆါလၢအိၣ်လၢအလိၤကဘျါက့ၤ, ပလိၣ်ဘၣ်ယွၤအတၢ်မၤစၢၤန့ၣ်လီၤ. ဒီးပၢ်စီဆှံဧၢ, နကလုၢ်ကထါတဲဘၣ်စ့ၢ်ကီးပှၤတဘီ, ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီန့ၣ်, ဂ့ၤဒ်လဲၣ် မုာ်ဒ်လဲၣ် ကွၢ်ကွၢ်, အသိးန့ၣ်န့ၣ် ခဲကနံၣ်အံၤ ပသ့ၣ်ညါဘၣ် ပဟံၣ်စီဆှံအံၤ ကကဲထီၣ်လိၣ်ထီၣ်အဂီၢ်န့ၣ်န့ၣ် တၢ်လိၣ်ဝဲဒၣ်အါမး, ဒီးပသ့ၣ်ညါဒ်န့ၣ်န့ၣ်လီၤ. ပနၢ်ပၢၢ်ဒ်န့ၣ်န့ၣ်လီၤ. ဘၣ်ဆၣ်သနာ်က့ပၢ်ဧၢ, တၢ်တအိၣ်ဒီးပှၤတၢ်နီတမံၤဘၣ်, ဒ်ဘၣ်ပတဲထီၣ်, ပသးပှၢ်တဲထီၣ်အခီၣ်ထံးခီၣ်ဘိအသိးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, ကတီၢ်ဒီးနၣ်ရံၣ်အံၤ ယွၤအဘျုးအဖှိၣ်အသိး, ဟံၣ်စီဆှံမ့ၢ်ဂ့ၤ, ဒ်န့ၣ်အသိး တၢ်ထုကဖၣ်အဟံၣ်မ့ၢ်ဂ့ၤ, ပလုၢ်ထီၣ်လၢနခီၣ်ထံးနမဲာ်ညါဝံၤလံ. နကဟဲလီၤအိၣ်ဒီးဟံၣ်တဖျၢၣ်အံၤ, ပၢဘၣ်ဟံၣ်တဖျၢၣ်အံၤ, ဃုာ်ဒီးတၢ်ထုကဖၣ်အဒၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤ, ဒီးတဘျီဃီ, ဒ်သိးတၢ်ဖိတၢ်လံၤမ့ၢ်ဂ့ၤ, ဟံၣ်တဖျၢၣ်အံၤကကဲထီၣ်လိၣ်ထီၣ်အဂီၢ်န့ၣ်, ပှၤလၢအဖံးသကိးမၤသကိးတၢ်အိၣ်ဝဲဒၣ်အါမး, တနီၤန့ၣ်န့ၣ်, ကစၢ်သးဘိနၤဧၢ, မၤလၢဂံၢ်လၢဘါ, တနီၤန့ၣ်န့ၣ်, ယူာ်ဃီၤဝဲအစုအတၢ်မၤစၢၤ, ကစၢ်သးဘိနၤဧၢ, တနီၤကအိၣ်ဝဲဒၣ်လၢတၢ်လီၢ်ဖဲအံၤ, တနီၤန့ၣ်န့ၣ်လၢထံလီၢ်ကီၢ်ပူၤ, တနီၤန့ၣ်လၢတခီထံတခီကီၢ်, ပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်တဂၤလၢအလီၢ်အကျဲသနၢၣ်ဒၣ်ဝဲစုာ်စုာ်, မ့ၢ်ပတၢ်ဘိးဘၣ်သ့ၣ်ညါနၤ, ဒ်စးကလုၢ်ကထါဒုးသ့ၣ်နီၣ်ထီၣ်ပှၤတဘီလၢအစံးဘၣ်ပှၤ, ဟ့ၣ်တၢ်ဘၣ်ဆိၣ်ဂ့ၤအါန့ၢ်ဒိးန့ၢ်တၢ်အသိးန့ၣ်န့ၣ် အဝဲသ့ၣ်ကဟ့ၣ်တၢ်ဘၣ်ဆိၣ်ဂ့ၤဆိၣ်ဝါအါထီၣ်, ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤ, ဒီးလၢအကျါပှၤလၢအဟ့ၣ်ဘျုးမၤဘူၣ်တၢ်မၤဘူၣ်အကျါန့ၣ်န့ၣ်, ပဖိကပြုၢ်အနီၢ်ကစၢ်ဒၣ်ဝဲ, လၢပသိးပကျါ ဟဲက့ၤတုၤဝဲ, ထံၣ်ဘၣ်ဝဲ, ဒီးပပာ်စီဆှံဘၣ်စ့ၢ်ကီး ဟံၣ်စီဆှံဝဲအံၤ, ဝံၤဝဲကဲဝဲလံ, ဒီးနကဆိၣ်ဂ့ၤဆိၣ်ဝါဘၣ်ဒ်အံးက့ၤကွၢ်က့ၤဘၣ်ဒ်လၢအလီၢ်အကျဲသနၢၣ်ဒၣ်ဝဲ, ဒီးတဘျီဃီကစၢ်သးဘိနၤဧၢ, အိၣ်စ့ၢ်ကီးဒီးအတၢ်တိာ်တၢ်ရဲၣ်တၢ်ကျဲၤ လါတဘ့ၣ်အံၤ တချုးအလၢာ်န့ၣ်န့ၣ်, က့ၤကဒါက့ၤဆူအတၢ်အိၣ်တၢ်ဆိးအလီၢ်, ပၢ်ဧၢ, အံးက့ၤကွၢ်က့ၤဘၣ်အီၤ, တိစၢၤမၤစၢၤဘၣ်အီၤ, လၢအလီၢ်အကျဲသနၢၣ်ဒၣ်ဝဲ ဒ်စးကလုၢ်ကထါဒုးသ့ၣ်နီၣ်ထီၣ်ပှၤတဘီလၢအစံးပှၤ, နဟး, နဟဲက့ၤ, တုၤအံၤဆူညါ, ယွၤကကွၢ်က့ၤနၤလီၤစိၤလီၤထီအသိးန့ၣ်န့ၣ်, အဝဲဒၣ်လၢ တၢ်က့ၤကျဲဒီတဘိညါကပူၤဖျဲးစ့ၢ်ကီးဒီးတၢ်ကီတၢ်ခဲ, ပလိၣ်ဘၣ်စ့ၢ်ကီးနတၢ်မၤစၢၤလၢတၢ်အဲၣ်က့ၤအပူၤ ဟ့ၣ်ဘၣ်ဒံးတၢ်ဂံၢ်တၢ်ဘါ, ဟ့ၣ်ဘၣ်ဒံးတၢ်အိၣ်ဆူၣ်အိၣ်ချ့, မ့ၢ်ပတၢ်ဘိးဘၣ်သ့ၣ်ညါစ့ၢ်ကီး ကစၢ်ယွၤလၢဆၢကတီၢ်ဒီးနၣ်ရံၣ်န့ၣ်လီၤ. ဒ်န့ၣ်အသိး ပှၤလၢအဟ့ၣ်တၢ်မုာ်ဂ့ၤ တဟ့ၣ်တၢ်မုာ်ဂ့ၤဒ်တတဲတ့ၢ်နၤအသိး, တမ့ၢ်တၢ်လၢတၢ်ပှဲၤဘၣ်. ဒီးဒ်န့ၣ်အသိး ပတၢ်အိၣ်ဖှိၣ်အတၢ်လိၣ်စ့ၢ်ကီး ပယၢၤထီၣ်တမ့ၢ်တၢ်လၢတၢ်ပှဲၤဘၣ်. မၤလၢမၤပှဲၤဒ်တၢ်ဘၣ်နသးဒီးအမဲာ်ညါ, ပဝဲဒၣ်လၢအဟဲဒီးဘူၣ်သကိးဘါသကိးယွၤ, ဒီးလုၢ်ထီၣ်သကိးဟံၣ်စီဆှံမုၢ်ဂ့ၤ တၢ်ထုကဖၣ်အဒၢမုၢ် လၢယွၤအခီၣ်ထံးမဲာ်ညါကိးဂၤဒဲးစ့ၢ်ကီး, ပၢ်ဧၢ, ပတၢ်လိၣ်အိၣ်စ့ၢ်ကီးဂၤမ့ၢ်ဂၤကလုာ်န့ၣ်လီၤ. ပတထံၣ်လိာ်ပတၢ်လိၣ်ဘၣ်. ပှၤလၢအထံၣ်ပတၢ်လိၣ်န့ၣ်မ့ၢ်နၤလီၤ. မၤပှဲၤပတၢ်လိၣ်ဒ်တၢ်ဘၣ်နသးဒီး ပတၢ်အိၣ်ဖှိၣ်အတၢ်လိၣ် ပူၤဒီးဒီပုၢ်ဒီဝဲၢ် လၢအယူၢ်ဃီၤဆူအတၢ်လိၣ် ဟ့ၣ်, ယယုာ်ထီၣ်တလၢ ပယၢၤထီၣ်တလၢတပှဲၤဘၣ်, မၤပှဲၤဒ်တၢ်ဘၣ်နသးန့ၣ်တက့ၢ်. ပဃ့နၤခီဖျိ ယ့ၣ်ၡူးခရံာ်လၢအဲၣ်ပှၤကွံပှၤလၢတၢ်အဲၣ်အထူအယိာ်တဂၤအမံၤန့ၣ်လီၤ. ပၢ်စီဆှံနၤဧၢ. တၢ်ဘျုးလီၤ. ခဲအံၤ ပလဲၤကဒီးဆူညါ တၢ်ကတိၤစံးဘျုးတၢ်ဘိးဘၣ်သ့ၣ်ညါ လၢပသရၣ်မုၣ်ထံဆၢဝါမိၢ်န့ၣ်လီၤ. ဟ့ၣ်လီၤတၢ်ဆၢကတီၢ်လၢအစုလၢလၢပှဲၤပှဲၤ. တချုးလၢ ပတဲတၢ်ကတိၤစံးဘျုးဒီး တၢ်ဘိးဘၣ်သ့ၣ်ညါဒ်ဒီး ပအဲၣ်ဒိးတဲဒ်လီၤ. ပလီၤဆီဒၣ်တၢ် ပဝဲစံယိၤတၢ်အိၣ်ဖှိၣ် ပမ့ၢ်ဒၣ်ခိၣ်ဖဲဆၢခိၣ်လီၤ. ဆူမဲာ်ညါန့ၣ်ဒီး ပကွဲမုာ်သု လၢဟဲမ့ၢ်ဒီးပှၤ ဟဲဟ့ၣ်ဂံၢ်ဘါပှၤ မ့ၢ်ပတၢ်ကွဲမုာ်သုဆူညါလၢ ယကဟဲမ့ၢ်ဒီးပှၤန့ၣ်လီၤ. ဟဲဟ့ၣ်ဂံၢ်ဘါပှၤ ဒီးတၢ်ရဲၣ်လီၤလၢတၢ်ကတိၤစံးဘျုးဒီး တၢ်ဘိးဘၣ်သ့ၣ်ညါန့ၣ် ဘၣ်ဝဲဒၣ်လၢယဖိမုၣ် နာ်က့ယဒွးတအါယၤဘၣ်, အါယၤဘၣ်. ဘၣ်မနုၤလဲၣ် တနံၤညါယသးခုဒိၣ်တ့ၢ်လီၤ. အဃိသတးန့ၣ် ယကစံးဘျုးသုခဲန့ၣ် တမ့ၢ်လၢတၢ်ဟးထီၣ်လၢယပျၢၤဘၣ်. တၢ်စံးဘျုးသုလၢသးဒီဖျၢၣ်ညါလီၤ. တမ့ၢ်လၢ ကလံၤလၢအဟးထီၣ်လၢယထးခိၣ်ဒီးကလီကလီဘၣ်. ယကစံးဘျုးသုလၢသးဒီဖျၢၣ်ညါလီၤ. ဘၣ်မနုၤစံးဘျုးသုလၢသးဒီဖျၢၣ်ညါလဲၣ်န့ၣ် ယဆိကမိၣ်တၢ်အိၣ်ဖှိၣ်တဖုအိၣ်ဒီးသီသီလီၤ. ဒီးမ့ၢ်ဖိၣ်ဃဲလီၤ ဘၣ်တဘၣ်ကွဲမုာ်ပှၤညီမ့ၢ်ဟဲဧါ တဟဲဘၣ်. ဟဲမ့ၢ်တဟဲလဲၣ်. မၤန့ၣ်ပမၢပတၢ်အိၣ်ဖှိၣ်သရၣ်လဲၤဝဲသရၣ်ဒိၣ်လၢမဲာ်လးပူၤ, မုၢ်ဟါလီၤလံဒီးတဟဲက့ၤဘၣ် ယက့ၤဆ့ၣ်နီၤလၢယဘျၢပူၤဃဲးဃဲး, လဲၤက့ၤနီၤလၢကျဲမုၢ်ခိၣ် တမ့ၢ်ဘၣ်တၢ်အံၤဒုး, ဘၣ်လဲၤလၢချံဧါ ဘၣ်လဲၤလၢကါလဲၣ်, ကိၣ်တၢ်ဂီၤဘၣ်ယၤ ဒီးမ့ၢ်သရၣ်ဒိၣ် တၢ်တဟဲဘၣ်မ့ၢ်လဲၣ်. က့ၤဆ့ၣ်နီၤဘၣ်လၢဒၢးပူၤဃဲးဃဲး ဟဲထီၣ်ကကျဲမုၢ်ခိၣ်ခံဘျီဘျီသၢဘျီဘျီ, နၢ်ဟူကါတီၢ်လီၤ ဟဲက့ၤဘျီဃီလီၤ. အဃိသတးန့ၣ်ဒီး ယသးခုဒီး ယပာ်ယိၤပာ်ပှီလၢမၤတဟဲဘၣ်. တနံၤညါအံၤ ယထံၣ်ဘၣ်သုတၢ် သုပာ်ဖျါသုတၢ်အဲၣ်, ယသးခုနီၢ်ကီၢ်လီၤ. တၢ်အိၣ်ဖှိၣ်လၢပကွဲန့ၣ်ဟဲကိးဖုဒဲးလီၤ. ဒီးပလံာ်စီဆှံကၠိဖိသ့ၣ်တဖၣ်ဒီး ပကွဲသု သုဟဲပသးခုဖးဒိၣ်လီၤ. ယသးခုလၢသးဒီဖျၢၣ်ညါလီၤ. မ့ၢ်တဲလၢ မ်သုကတူၢ်လိာ်ဘၣ် ဖိၣ်ဃဲဖိအတၢ်စံးဘျုး, ယစံးဘျုးသုလၢသးဒီဖျၢၣ်ညါလီၤ. လံာ်စီဆှံကၠိဖိ, လံာ်စီဆှံကၠိသၢဖျၢၣ် ဟဲဝဲ ပစံးဘျုးသုလၢသးဒီဖျၢၣ်ညါလီၤ. လၢခံပအဲၣ်ဒိးတဲဒ်လီၤ. ပစံးဘျုးက့ၤတၢ်အိၣ်ဖှိၣ်သ့ၣ်တဖၣ် လၢဟဲမၤဃ့မၤလၤဟဲ လၢပတၢ်ရဲၣ်တၢ်ကျဲၤတဘျီညါအံၤ သုဟဲဟ့ၣ်ထီၣ်သုတၢ်သူၣ်ဝံၣ်သးဆၢလၢအမုာ် ယကနၣ်မုာ်မး ယဲယသးဝံၣ်တၢ်တသ့ဘၣ်. တဘျီအခါယအိၣ်လၢသဝီပူၤန့ၣ် ပှၤတဲဟံၣ်ဖိဃီဖိ ယမုာ်ဘၣ်သရၣ်ဒိၣ်, အတဲဟံၣ်ဖိဃီဖိတၢ်သးဝံၣ်, ဘျီယဲယသးဝံၣ်တၢ်တသ့ဒီး ယဖါတံၢ်ဧါ သးဝံၣ်တၢ်သ့ဒ့တၢ်သ့, ဟဲကၠီၣ်စၢၤပှၤခွါယဲၢ် မ့ၢ်ကၠီၣ်လၢတၢ်ဒ့ဒီး အဝဲလဲၤကၠီၣ်လၢခွါယဲၢ်ဒီး ဟံၣ်ဖိဃီဖိလၢယဆိကမိၣ် တကဟးပူဖိသး, အါဒ်နဟးတသ့ဘၣ်ဟံၣ်ဖိဃီဖိနဘၣ်ပာ်, ဖဲန့ၣ်အဘၣ်ဆီၣ်ဟံၣ်ဆီဃီသီ, ယလဲၤဆ့ၣ်နီၤလၢပှၤကျါလီၤ ပှၤမ့ၢ်သးဝံၣ်ထဲနၤမ့ၢ်ဝါယနၤ ယကလုၢ်ပီထဲနၤခံ, မ့ၢ်မ့ၢ်ဝါယနၤ ယကလုၢ်ပီမ့ၢ်ခံ, အဲၣ်လၢထိၣ်မ့ၢ်ဝါ ယပီအဲၣ်လၢထိၣ်ခံဘၣ်ယံၤ, ပှၤန့ၣ်န့ၢ်ဝဲဒီဒူၣ်ယၤ ယဖးကတဲအဝဲအါနၤဒီး တဲအါနၤဒီး သးဝံၣ်စဲးဝဲန့ၣ်, တခီတအါနၤနီတစဲးဘၣ် နဝဲတဲတဘၣ်နီတဂီၤလီၤ, အမ့ၢ်န့ၣ် တမ့ၢ်လၢအါနၤဘၣ်နီၤ, သးဝံၣ်တၢ်တသ့နီတဂီၤလီၤ, ခီဖျိသုဟ့ၣ်လီၤသုတၢ်သးဝံၣ်န့ၣ် ယကနၣ်မုာ်မး ဘၣ်ယသးမုာ်လီၤ, ယစံးဘျုးသုလၢသးဒီဖျၢၣ်ညါလီၤ, ဒီးယစံးဘျုးက့ၤပှၤဂီၢ်မုၢ်လၢတနံၤညါအံၤ တၢ်အိၣ်ဖှိၣ်သ့ၣ်တဖၣ်, ဒီးလံာ်စီဆှံဖိသ့ၣ်တဖၣ်, သရၣ်ဒိၣ်သမါထီသရၣ်သ့ၣ်တဖၣ်, သုပာ်ဖျါထီၣ်သုတၢ်အဲၣ်, ယပာ်ဖျါထီၣ်ကဒါယတၢ်အဲၣ်လီၤ. လၢသးဒီဖျၢၣ်ညါစံးဘျုးသုလီၤ. မ်သုဘၣ်ဆိၣ်ဂ့ၤဆိၣ်ဝါတၢ်လၢသုသးလီသုကမၤန့ၢ် တၢ်အိၣ်မူဆူညါတၢ်လဲၤကျဲန့ၣ် သုကမၤန့ၢ်အီၤကဲဖိဒူၣ်ဖိဒါလီခီကပှဲၤနုာ်ကွံာ်လၢသုဂီၢ်ကိးဒံနီၢ်ဂၤဒဲး, အဝဲမ့ၢ်တၢ်ဆၢဂ့ၤဆၢဝါသုလၢသးဒီဖျၢၣ်ညါန့ၣ်လီၤ. ဒီးလၢတၢ်ဘိးဘၣ်သ့ၣ်ညါန့ၣ် ပအဲၣ်ဒိးတဲဒံးလီၤ. အဝဲန့ၣ် ပှၤဂီၢ်မုၢ်မ့ၢ်က့ၤလီၤနၤအံၤ ပလံာ်စီဆှံကၠိဖိသၢဖျၢၣ်န့ၣ် အိၣ်တ့ၢ်ဘၣ်စၢၤ, ဒီးပသရၣ်ဒိၣ်သ့ၣ်တဖၣ် ဒီးပှၤလၢတၢ်ရဲၣ်တၢ်ကျဲၤဘၣ်အီၤသ့ၣ်တဖၣ်, ပှၤဂီၢ်မုၢ်မ့ၢ်က့ၤလီၤဒီး ပကအိၣ်တ့ၢ်ဘၣ်စၢၤ, ပကမၢပှၤတူၢ်လိာ်မိၤဆဲးသုမး, ဒၢဒုအပူၤမ့ၢ်တၢ်အိၣ်ဝါတအိၣ်ဝါဒုးသ့ၣ်ညါဘၣ်, ပကမိၤဆဲးသုဒုးပမိၤဆဲးလီၤတံၢ်လီၤ, မ့ၢ်အပူၤအီၤဒုးအိၣ်ဒိၣ်ဒုးသ့ၣ်ညါဘၣ်, ယတမ့ၢ်ကမူယနါဘၣ်တခါ, ခီဖျိန့ၣ်ဒီး လၢ ပတၢ်ဘိးဘၣ်သ့ၣ်ညါအီၤဒ်န့ၣ်ဒီး ပတဲမုၢ်ကလၢပတၢ်ကီတၢ်ခဲနၤအံၤ ခီဖျိသုကတဲဂၤလၢပှၤသုဘၣ်ကီဘၣ်ခဲခဲဒီးသုမ့ၢ် သုကဆိကမိၣ်ဒ်န့ၣ်နီၤ, တၢ်အီၣ်န့ၣ်လၢလၢလီၢ်လီၢ်လီၤ လၢသုဂီၢ်န့ၣ် ကတီၤပာ်လၢလၢလီၢ်လီၢ်လီၤ, မ်အဝံၣ်တဝံၣ်တဘီလီၤ, ဝံၣ်အတဝံၣ်အဒုးတဲတဘၣ်ဘၣ်, မ့ၢ်အလၢလီၢ်ဒုးလၢလီၢ်လီၤ. ပဝဲပှၤဂီၢ်မုၢ်သ့ၣ်တဖၣ် ပကီၢ်မ့ၢ်လၢနီၢ်ကသၢထီၣ်ထီကၠိကရၢၢ်ဖဲန့ၣ်, မ့မ့ၢ်ပသရၣ်ဒိၣ်ဒီးသရၣ်သ့ၣ်တဖၣ် ပကီၢ်ဝဲဒၣ်ဖဲတၢ်မဲာ်ညါတီတီဖဲပှၤဒၢးဖဲအံၤ, ဒီး ပလံာ်စီဆှံကၠိဖိသၢဖျၢၣ်န့ၣ် ကီၢ်ဝဲဒၣ်လၢဒၢးဖဲန့ၣ်ခံဖျၢၣ်, လံာ်စီဆှံကၠိဖိသ့ၣ်တဖၣ် သုကီၢ်ဖဲဒၢးဖဲန့ၣ်ခံဖျၢၣ်, တၢ်အီၣ်ဒုးတလီၤဆီဘၣ်ဒ်သိးသိးလီၤ, သရၣ်ဒိၣ်အတၢ်အီၣ်ဒီး ပှၤဂီၢ်မုၢ်အတၢ်အီၣ်ဒ်သိးသိးလီၤ ပတခွဲးအဒိၣ်ဆၢဘၣ်, ဒီးလၢဒၢးဖဲမ့ၢ်လီၤဟိဒီး သုဝဲနုာ် သရၣ်ဒိၣ်သ့ၣ်တဖၣ် ဒီးလံာ်စီဆှံကၠိဖိသ့ၣ်တဖၣ် အီၣ်မ့ၢ်ဝံၤဒီး သုဝဲနုာ်အီၣ်သ့န့ၣ်လီၤ. တၢ်ဘိးဘၣ်သ့ၣ်ညါမ့ၢ်ဒၣ်ဒ်န့ၣ်လီၤ. တၢ်ဘျုး. ခဲမုၢ်ဆါတၢ်ဘါန့ၣ် ပတဲဆိဘၣ်စၢၤ ပကျိာ်တြီယဲကၠိကမီၤ အဝဲဒၣ်က့ၤဘၣ်တၢ်ကစီၣ်, ပဒုးနၢ်ဟူဆိဘၣ်စၢၤလီၤ. လၢအဂၤဂၤဟီဒုး ပကဖျဲးက့ၤတၢ်ဘၣ်မနုၤမၤခါ ပက့ၤစဲးခံလၢ တၢ်လဲၤတၢ်က့ၤအဖီခိၣ်ဒီး ပဆၢလၢပ program တသ့တချုးတဒၣ်လီၤန့ၣ်, လၢယနာ်ဘၣ်လၢပခိၣ်ပနၢ်လၢန့ၣ် အဝဲသ့ၣ် ဂုာ်ကျဲးစၢးတဖီၣ်ဘၣ်လီၤ. ဒီးယဲန့ၣ် ယမူယဒါအိၣ်ဒၣ်တခါလီၤမး, အိၣ်ဒၣ်လၢယဘၣ်လဲၤလူၤက့ၤ ပခိၣ်ပနၢ်ပကၠိသရၣ်သရၣ်မုၣ်ဒီး ပခိၣ်ပနၢ်ဟဲသ့ၣ်တဖၣ် ဒီးယမၤယမူဒါတခါလီၤ. မ့မ့ၢ်တကးလၢ ခိၣ်နၢ်တယၤတၢ်ပျဲနီတခါဘၣ်. မ့မ့ၢ်လၢယတၢ်မၤတခါန့ၣ် ယမၤလီၤတံၢ်လီၤဆဲးလီၤမး, ယသးဒ်ဒီထီၣ်လံနၤ, ဒ်ဒီဖးဒိၣ်လၢမၤခါန့ၣ် ယဘၣ်ယိၣ်လၢ ပကါတလဲၤဘၣ်ဖိ, ပကါန့ၣ်အိၣ်လၢမဲာ်တီလၢ်, ကဘၣ်လဲၤတုၤလၢဖုဘီလုၢ်ထူၣ်လၢ ယစဲးကျိးတန့ၢ်ဘၣ် ဒီးကျးကစၢ်ပိာ်မုၣ်န့ၣ် စဲးကျိး ဒီးပသရၣ်ဒိၣ်တဲတဘၣ်ဒိးန့ၢ်ဘၣ်ဒီး ကါဒ်ကဟဲလီၤန့ၣ် လွံၢ်နၣ်ရံၣ်တဘၣ်လံမး, ဒီးယဆိကမိၣ်တဘၣ်ဂီၢ်ဒီး ဘၣ်မံကၤဖဲန့ၣ်တနၤ, ဟဲက့ၤဂီၤခီတချုးလၢၤဘၣ်. နာ်က့ဒီး ကစၢ်ယွၤမ့ၢ်ပူၤဒီး ပပၢ်တၢ်ကၠိခိၣ်န့ၣ် အဝဲန့ၣ် ကျဲၤန့ၢ်ပှၤတၢ်လၢဘၣ်ဟူးဘၣ်ဒွး ဒီးပထံၣ်ဘၣ်လၢ ပတၢ်ဆၢကတီၢ်တုၤဃီၤဒီး တၢ်ကျဲကစံးဘၣ်လိာ်ဘၣ်စး စံးဘၣ်က့ၤသုဒိၣ်မးန့ၣ်လီၤ. တၢ်ဘူၣ်တၢ်ဘါခဲမုၢ်ဆါဒီး ပဃ့ညါလၢ ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢဟဲလၢတၢ်အိၣ်ဖှိၣ်တဖၣ်နီၤ မ့ၢ်ခံမံၤဒၣ် ဘါသကိးယွၤကိးဂၤဒဲးနီၤ, တၢ်ဒီးပ ပထီမ့ၢ် ပခိၣ်ထီမ့ၢ် ပခံဂ့ၤပသံးနီၤ, ခဲမုၢ်ဆါက့ ပကရဲၣ်လီၤသကိးက့ၤတၢ်ဘူၣ်တၢ်ဘါတၢ်ကျဲမ့ၢ်တၢ် ဒီးပတၢ်မ့ၢ် တၢ်ဂ့ၢ်တၢ်ကျိၤတၢ်ဘိးဘၣ်သ့ၣ်ညါ ပနၢ်ဟူတ့ၢ်လံ, ပသးခုကမၣ်, ယဲ မၤစၢၤပခဲခဲ အဝဲဒ် အ့ၣ်ထီၣ်ဘၣ်ဃုာ်ကၠိလၢအီၤလီၤ. လၢ ပလံာ်စီဆှံကၠိတဖျၢၣ်ဃီလီၤ, လၢမ့ၢ်တၢ်သးခု, ဒီးပသရၣ်ဒ်ဒ်သိးစံးဘျုးဘိးဘၣ်သ့ၣ်ညါတၢ်မုၢ်ဂၤအမံၤပှၢ်န့ၣ် ထီၣ်ဘၣ်ဃုာ်အီၤ ကၠိ လၢလံာ်စီဆှံကၠိလီၤ. မ့ၢ်တၢ်ဆိၣ်ဂ့ၤ အဝဲဒၣ်တအိၣ်မူလၢၤဘၣ်, ယဲ 2024 ဆိကမိၣ်ယကပူၤကွံာ်တဘျီတဘျီတဘျီ, မၤသးကစၢ်ယွၤအဘျုးအဖှိၣ်ဒီး မ့ၢ်လီၤဘၣ်ဆူ 2025 25 ခီဖျိနံၣ်န့ၣ်တုၤလၢဆၢကတီၢ်ညါအံၤလီၤ. အဃိန့ၣ် ပစံးဘျုးဘၣ်က့ၤကစၢ်ယွၤလၢအိၣ်ဒီးပှၤ, ဒီးဒိၣ်ကတၢၢ်ပစံးဘျုးဘၣ်က့ၤ တၢ်အိၣ်ဖှိၣ်တဖုညါအံၤ, လၢမ့ၢ်စံယိၤတၢ်အိၣ်ဖှိၣ်သရၣ်ဖိမါ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤဒ်အသိးမ့ၢ်တၢ်ဆိၣ်ဂ့ၤဖးဒိၣ်, ဒီးပဆၢဂ့ၤဆၢဝါဘၣ်က့ၤအီၤလၢယွၤအမံၤ, ကမ့ၢ်ဒၣ်ပှၤလၢအဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ ဒ်ဝဲန့ၣ်တက့ၢ်. ပစံးဘျုးဘၣ်က့ၤပလံာ်စီဆှံကၠိသၢဖျၢၣ် လၢဟဲလၢဆၢကတီၢ်တၢ်အိၣ်ဖှိၣ်တဖၣ်, ခွါယဲၢ်လံၤခဲလၢာ်အိၣ်ဒၣ်ခီၣ်ဖု လၢမ့ၢ်တၢ်ဆိၣ်ဂ့ၤလီၤ. ဒီးပစံးဘျုးဘၣ်က့ၤပခိၣ်ပနၢ်လၢပမၢအီၤသ့ၣ်တဖၣ်, ဒီးပမၤသကိးဘၣ်တၢ်လၢဆၢကတီၢ်နၣ်ရံၣ်အံၤအဃိန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ပဆၢဂ့ၤဆၢဝါလိာ်က့ၤကစၢ်လၢယွၤအမံၤ, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢပလိၤ ပၢက့ၤသု တုၤလၢတၢ်လၢတၢ်ပှဲၤန့ၣ်တက့ၢ်. ပကမၤပှဲၤက့ၤတၢ်လၢအအိၣ်လီၤတဲာ်သ့ၣ်တဖၣ်, ပှၤလၢကဘါထုကဖၣ် ကြၢးတံၢ်က့ၤတၢ်န့ၣ် မ့ၢ်ဒၣ်သရၣ် အဲးမ့ၢ်မ့ၢ်နီၤ, သရၣ်အဲးမ့ၢ်မ့ၢ် ဒီးပှၤလၢအကိးထီၣ် ထးပျၢ်လၢတၢ်ဆိၣ်ဂ့ၤအဂီၢ်န့ၣ် သရၣ်သဲခ့ လၢသ့ၣ်ဖိလၢတၢ်အိၣ်ဖှိၣ်သရၣ်, ဒီးပှၤလၢအကဆိၣ်ဂ့ၤပျၢ်တၢ်န့ၣ် ပသ့ၣ်ညါဆိကမိၣ်လၢသရၣ်ဒိၣ်တဲာ် သရၣ်ဒိၣ်ထူဟံၣ်မူ လၢပဝဲသရၣ်ဒိၣ်သ့ၣ်တဖၣ် ပကမၤသကိးက့ၤတၢ် ဒီးတၢ်ဆိၣ်ဂ့ၤပျၢ်ဝံၤအလီၢ်ခံန့ၣ် လုၢ်ထီၣ်တၢ်အီၣ်လၢသရၣ်ကပူၤစ့န့ၣ်လီၤ. ပကလဲၤက့ၤတၢ်လၢအအိၣ်လီၤတဲာ်တခါ ဘၣ်တခါတုၤလၢအဝံၤန့ၣ်တက့ၢ်. တၢ်ဘျုး. ပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, စံးဘျုးက့ၤနၤလၢသးဒီဖျၢၣ်ညါလီၤ. စးထီၣ်လၢဖဲမုၢ်ဂီၤ ပနၢ်ဟူမုၢ်ဂီၤတၢ်ကိးဃီပှၤ, ဒီးပဟဲက့ၤပာ်ဖှိၣ်ထီၣ်သးလၢသးတဖျၢၣ်ဃီလၢသရိာ်စီဆှံမဲာ်ညါ, ဒီးတနံၤအံၤ ပပာ်စီဆှံထီၣ်က့ၤ ပသရိာ်စံယိၤတၢ်အိၣ်ဖှိၣ် သရိာ်တဖျၢၣ်အံၤ, တၢ်ခဲလၢာ်ခဲဆ့လၢမုၢ်ဂီၤ ဒီးတုၤလၢပဟဲနုာ်လီၤလၢအပူၤတစု ဒီးတၢ်ခဲလၢာ်ခဲဆ့လၢတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ ကတီၢ်ဘၣ်တကတီၢ်, ပနၢ်ဟူဘၣ်တၢ်သးဝံၣ်ဖိသ့ၣ်တဖၣ် မၤမုာ်ပဝဲသ့ၣ်တဖၣ်ပသူၣ်ပသး, ပနၢ်ဟူဘၣ်တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ် ကဲထီၣ်သးတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်အဃိသတးဒီး စံးဘျုးက့ၤပၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးတဂီၤအံၤ တၢ်ဃ့သကွံာ်ညါတၢ်ဆူပၢ်ယွၤအအိၣ်လၢစံယိၤတၢ်အိၣ်ဖှိၣ် လၢပှၤမၤသကိးတၢ်သ့ၣ်တဖၣ်မ့ၢ်ဂ့ၤ, ပှၤတိစၢၤမၤစၢၤတၢ်သ့ၣ်တဖၣ်မ့ၢ်ဂ့ၤ, ဒီးခါဆူညါခိၣ်နၢ်သရၣ်သမါလၢဘၣ်ဖီၣ်ဒီး စုဒီးဖံးသကိးမၤသကိးတၢ်သ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ် ကျဲးစၢးကရၢသူၣ်ဘီၣ်သးစၢ် ခိၣ်နၢ်မိၢ်ပၢ်ကိးဒံနီၢ်ဒဲးသ့ၣ်တဖၣ်မ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဃူတၢ်ဖိး, ကမ့ၢ်ပှၤသ့ၣ်တဖၣ်လၢကဘၣ်ဘျုးကဘၣ်ဆိၣ်ဂ့ၤလၢပၢ်ယွၤအါထီၣ်လၢတၢ်အိၣ်မူတၢ်လဲၤကျဲဆူညါ လၢတၢ်ဖံးသကိးမၤသကိးအပူၤန့ၣ် လိၣ်ဘၣ်ပၢ်ယွၤတၢ်မၤစၢၤန့ၣ်လီၤ. ပၢ်ယွၤဧၢ, စးထီၣ်လၢပဃ့တၢ်လၢနၤလၢအခီၣ်ထံး, ဒီးတုၤလၢအကတၢၢ်တစုဒီး, တၢ်လၢအအိၣ်လီၤတဲာ်တ့ၢ်ဒုးကအိၣ်ဒၣ်အါမးလီၤ. ဘၣ်ဆၣ်သနာ်က့ဒီး ပၢ်ယွၤထံၣ်တုၤကွၢ်ဖျါနၢ်ပၢၢ်တၢ်ခဲလၢာ်လီၤ. တၢ်လၢအလီၤဖုၣ်လီၤဖိ, ဒီးတၢ်လၢအအိၣ်လီၤတဲာ်တ့ၢ်လၢတၢ်အိၣ်ဖှိၣ်ဖိ စံယိၤတၢ်အိၣ်ဖှိၣ်ဖိသ့ၣ်တဖၣ် အအိၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်လၢပကဘၣ်ဃ့တၢ်လၢပှၤတိစၢၤမၤစၢၤသ့ၣ်တဖၣ်အဂီၢ်မ့ၢ်ဂ့ၤခဲလၢာ် လၢအအိၣ်လီၤတဲာ်တ့ၢ်, ပၢ်ယွၤကမၤလၢထီၣ်ပှဲၤထီၣ်တခါဘၣ်တခါန့ၣ် လိၣ်ဘၣ်ပၢ်ယွၤအတၢ်မၤစၢၤန့ၣ်လီၤ. ပဝဲယွၤအပိာ်မုၣ်ခိၣ်နၢ်သရၣ်သမါ, ဒီးယွၤအပိာ်မုၣ်ကိးဒံနီၢ်ဒဲးလၢပဟဲဒီးစုလီၢ်ပခိၣ်လၢတၢ်လီၢ်စီဆှံ တတီၤအံၤအပူၤ ပၢ်ယွၤကမၤလၢပှဲၤ ပဝဲတဂၤဘၣ်တဂၤ ပတၢ်မိၣ်န့ၢ်သးလီ ပတၢ်လိၣ်ဘၣ်ကိးဒံနီၢ်ဂၤဒဲးန့ၣ် လိၣ်ဘၣ်ပၢ်ယွၤအတၢ်မၤစၢၤလီၤ. ပဃ့တၢ်လၢယွၤ ပတမ့ၢ်ပှၤလၢပှၤကွဲးဘၣ်, ပဃ့ထဲပှၤယ့ၣ်ၡူးခရံာ်မံၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ပကမၤကတၢၢ်က့ၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘ့ၣ်လၢထးသိန့ၣ်, 134, တၢ်ဟ့ၣ်လီၤပသးလၢယွၤ, ယသးယဟံးန့ၢ်စ့ၢ်ဧၢ, ပာ်စီဆှံနဂီၢ်ခဲလၢာ် ယမုၢ်နံၤကိးဆၢကတီၢ်, ဒုးလဲၤဘျ့လၢထးသိ ဒုးလဲၤဘျ့လၢထးသိ, တၢ်တံၢ်အိၣ်ဃု ဆၢညါ, အိၣ်ဒီးလၢထးပှၤန့ၣ် ကဖၣ်ကျၢ်က့ၤ 11 ဒီး 6 လီၤ, 45 န့ၣ် ပကပာ်တ့ၢ်လီၤ. ပီၤအိၣ်ဒီးစိၤစိၤဃၣ်ဃၣ်တက့ၢ်. မ်လၢခဲကနံၣ်န့ၣ် ပၢ်ကစၢ် ဖိခွါကစၢ် ဒီးသးစီဆှံကစၢ် ယွၤသၢဂၤတဂၤဃီအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ် မ်ကလီၤဘၣ်လၢနကၠိစီဆှံစံယိၣ်တၢ်အိၣ်ဖှိၣ်သရိာ်တဖျၢၣ်အံၤအပူၤ, ယွၤကဟုဘုကယာ်ဘၢက့ၤအီၤ, ဃုာ်ဒီးယွၤအပှၤဂီၢ်မုၢ်စံယိၣ်ဖိလံၤပျဲၢ်ဘီၣ်အိၣ်လၢအယံၤအဘူး, လၢအဟဲ အိၣ်လၢအယံၤဘူးဟဲက့ၤ စံးထီၣ်ပတြၢၤယွၤလၢတၢ်ပာ်စီဆှံ, ဒီးကွဲမုာ်စ့ၢ်ကီးယွၤအပှၤဂီၢ်မုၢ်ဟဲလၢသရိာ်တၢ်ပာ်စီဆှံဘျီဝဲအံၤန့ၣ်, ယွၤအတၢ်ဘျုးတၢ်ဖှိၣ်ကလူၤပိာ်ခံကိးဒ်နီၢ်ဂၤဒဲး, စးထီၣ်ခဲကနံၣ်ဒီးဆူညါစိၤစိၤဃၣ်ဃၣ်န့ၣ်တက့ၢ်. ခဲအံၤပှၤလၢအလုၢ်တၢ်န့ၣ် ပှၤတမၤဘူး, လုၢ်တၢ်န့ၣ်ပှၤတၢ်အီၤလၢ ပၢ်ကစၢ်ယွၤဧၢ, တၢ်ဘျုးဒိၣ်မးလီၤ. ဒ်ပခရံာ်ယနာ်အသိးလၢမုၢ်ဂီၤကတီၢ်ဒီးတကတီၢ်ညါ, နအိၣ်ဒီးပှၤခီၣ်ထံးခၢၣ်သးကတၢၢ်လဲၣ် သးဂ့ၤဂ့ၤဘၣ်ကိးပၢ်ယွၤဧၢ, တၢ်ဘျုးဒိၣ်မးလီၤ. နတၢ်အိၣ်ဖှိၣ်တဖုအံၤ လၢနပှ့ၤက့ၤအီၤလၢနသွံၣ်စီဆှံ, နတပာ်ဖှိၣ်ဃ့အီၤဘၣ်, နအိၣ်ဒီးအကိးနၣ်ရံၣ်ကိးဆၢကတီၢ်ဒဲး, အခီၣ်ထံးမ့ၢ်သးစၢ်ဒီးအသးလၢ တၢ်စံးကိးဘၣ်ဆၣ်နာ်က့ ပၢ်ယွၤဧၢ, ခီဖျိလၢနဘျုးနဖှိၣ်, ခီဖျိလၢနတၢ်ဆိၣ်ဂ့ၤ, ခီဖျိလၢနတၢ်အဲၣ်, ခီဖျိလၢနတၢ်သးကညီၤ, ခီဖျိလၢနတၢ်ဆှၢခီဖျိအဃိ, မုၢ်မဆါတနံၤအံၤ ဒီပုၢ်ဝဲၢ်သရၣ်သမါ, နဖိမုၣ်ဖိခွါလၢလီၤအဲၣ်လီၤကွံတဖၣ်, ပာ်ဖှိၣ်ထီၣ်အသးလၢနတၢ်လုၢ်ဟံၣ်စီဆှံအဃိ, ပၢ်ယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤ, ဟ့ၣ်လၤကပီၤက့ၤနၤဒီးပစံးနၤလၢတၢ်ဘျုးတၢ်ဘျုးတၢ်ဘျုးလီၤ ပၢ်ယွၤဧၢ. ဝံၤအလီၢ်ခံဒီးပၢ်ယွၤဧၢ, နတၢ်အိၣ်ဖှိၣ်လၢနပှ့ၤက့ၤအီၤလၢနသွံၣ်စီဆှံအံၤ, အိၣ်စ့ၢ်ကီးဒီးနီၢ်ခိတၢ်အီၣ်တၢ်အီလီၤ. ပၢ်ယွၤဧၢ, တၢ်အီၣ်လၢအိၣ်ကတဲာ်ကတီၤအသးအံၤ, ပၢ်ယွၤဧၢ, ပလုၢ်ထီၣ်ပာ်စီဆှံအီၤလၢနမဲာ်ညါလီၤ. တၢ်အီၣ်အံၤပအိၣ်ဒီးကကဲထီၣ်နီၢ်ခိနီၢ်သး တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, သွံၣ်ထံဖံးညၣ် တၢ်အိၣ်ဆူၣ်အိၣ်ချ့လၢအဂ့ၤ, ဒီးခါဆူညါပသ့မ့ၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်မူမၤလၤကပီၤနၤ, လဲၤတၢ်ဒ်တၢ်ဘၣ်နသး, လဲၤတၢ်ဒ်နသးစီဆှံအတၢ်နဲၣ်ကျဲ, ဒီးမ့ၢ်ဖိမုၣ်ဖိခွါတဖၣ်လၢမၤမုာ်နသးက့ၤအီၤ, ပၢ်ယွၤဧၢ, သးကညီၤပျဲသးမှံစီဆှံသိၣ်လိန့ၣ်လိၣ်ဘၣ်တက့ၢ်. ဆၢကတီၢ်နၣ်ရံၣ်လၢအိၣ်လီၤတဲာ် ပၢ်ယွၤဧၢ, ပဒိးအးလီၤနသးလၢနစုပူၤလီၤ. ဒ်န့ၣ်အသိးနကဆိၣ်ဂ့ၤဘၣ်စ့ၢ်ကီး ဒီပုၢ်ဝဲၢ်လၢဟဲကိးဒံနီၢ်ဒဲး, ပှၤလၢအကတဲာ်ကတီၤတၢ်အီၣ်တၢ်အီကိးဒံနီၢ်ဒဲး, တၢ်လၢာ်ဘူၣ်လၢာ်စ့တဖၣ် ပၢ်ယွၤဧၢ, အိၣ်လၢနခီၣ်ထံးမဲာ်ညါလီၤ. နကမၤလၢပှဲၤန့ၢ်အဝဲသ့ၣ်တၢ်မိၣ်န့ၢ်သးလီတကပၤလၢကိးဒံနီၢ်ဒဲး, ပမၤနစၢၤအဝဲသ့ၣ်လၢနီၢ်ခိပမၤစၢၤတသ့ဘၣ်. မ့မ့ၢ်တခီပဒိးအးလီၤတၢ်ခဲလၢာ်လၢနစုပူၤလီၤ. နကဆိၣ်ဂ့ၤက့ၤပဝဲကိးဒံနီၢ်ဒဲး ဒ်တၢ်ဘၣ်နသးလၢနလၤကပီၤတက့ၢ်. လၢနဖိခွါယ့ၣ်ၡူးခရံာ်မံၤ ပဃ့ဒီးစံးဘျုးက့ၤနၤ, ဒီးပလုၢ်ထီၣ်က့ၤပတၢ်ဆၢကတီၢ်, ပနီၢ်ခိ, ပနီၢ်သး, ဒီးတၢ်အီၣ်တၢ်အီ, တၢ်လၢအအိၣ်ဒီးပှၤခဲလၢာ်ခဲဆ့, လၢလၢပှဲၤပှဲၤဒီးပှၤခဲလၢာ်ခဲဆ့, ခဲလၢာ်ခဲဆ့, ခဲလၢာ်ခဲဆ့, ဆူနစုပူၤလၢလၢာ်ဆ့ဆ့လီၤ. ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်.